ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး. အခါအံၤ ပတူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. တချုးလၢပလဲၤလၢပတၢ်တဲအံၤဒံးဘၣ်ဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် ဒိကနၣ်ဘၣ် Rain Gold Karen Story Channel အံၤန့ၣ် မ့ၢ်ဘၣ်သူၣ်ဘၣ်သးန့ၣ်ဒီး ဟ့ၣ်ဂံၢ်ဟ့ၣ်ဘါပှၤလၢ subscribe, like ဒီး comment သ့န့ၣ်လီၤ. တၢ်တဲဖိလၢယကတဲအီၤအခါအံၤန့ၣ် အခိၣ်တီမ့ၢ်ဝဲဒၣ် တ့ဆါခီနီထံဒီးပှၤကညီအညၣ်. တၢ်တဲဖိတယုၢ်အံၤန့ၣ် မ့ၢ်ဝဲဒၣ်တၢ်ကဲထီၣ်တ့ၢ်အသးနီၢ်ကီၢ်န့ၣ်လီၤ. ကဲ မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, ပကစးထီၣ်လဲၤလၢပတၢ်တဲန့ၣ်လီၤ. တၢ်ဆၢကတီၢ်န့ၣ်မ့ၢ်ဝဲဒၣ် 1960 န့ၣ်လီၤ. သဝီဖိအိၣ်ဝဲဒၣ်တဖျၢၣ်, သဝီဖိတဖျၢၣ်အံၤန့ၣ် အမံၤမ့ၢ်ဝဲဒၣ်လၢ အ့ကိသဝီန့ၣ်လီၤ. အ့ကိသဝီဖိတဖျၢၣ်အံၤန့ၣ် အဘၢၣ်စၢၤအိၣ်ဝဲဒၣ်ဒီး အ့ၣ်ယၣ်ဝတံၣ်တိုင်းဒီး ဟင်္သာအဝ့ၢ်န့ၣ်န့ၣ် အဘၢၣ်စၢၤကအိၣ်ဝဲဒၣ် 6 မိုင်န့ၣ်လီၤ. သဝီတဖျၢၣ်အံၤန့ၣ် အိၣ်ဝဲဒၣ်လၢအ့ၣ်ယၣ်ဝတံၣ် အထံကျိဖးဒိၣ်အနံၤအဃိသတးဒီး သဝီဖိတဖျၢၣ်အံၤန့ၣ် အိၣ်ပှဲၤဝဲဒၣ်ဒီး ကွံသ့ၣ် ကမါသ့ၣ် ထံကျိထံကွၢ်သ့ၣ်တဖၣ်န့ၣ်လီၤ. အဃိသတးဒီး ပှၤသဝီဖိလၢအ့ကိသဝီပူၤသ့ၣ်တဖၣ်အံၤန့ၣ် အါတက့ၢ်အဝဲသ့ၣ်ဖံးအီၣ်မၤအီၣ်တၢ်ဖံးတၢ်မၤန့ၣ် မ့ၢ်ဝဲဒၣ်တၢ်ဃုအီၣ်ဃးအီၣ်တၢ်လၢထံတကပၤန့ၣ်လီၤ. ညၣ်လၢအဝဲသ့ၣ်ဃုဝဲဒၣ်န့ၣ်န့ၣ် လိဝဲဒၣ်ဒီး မၤကဲထီၣ်ဝဲဒၣ်လၢညၣ်ဃ့ဆါတနီၤ ဒီးညၣ်အုၣ်တနီၤ ဒီးသဒီၣ်အုၣ်သ့ၣ်မနုၤသ့ၣ်ယၤဒီး အမျိုးစုံန့ၣ်လီၤ. ဒီးတၢ်သ့ၣ်တဖၣ်န့ၣ် အဝဲသ့ၣ်တြီလီၤကဒါဝဲဒၣ်လၢဟင်္သာအဝ့ၢ်တကပၤ, ဒီးလၢဟင်္သာအဝ့ၢ်တကပၤန့ၣ် ပှၤလၢကဲဝဲဒၣ်ညၣ်ဒဲ ပှၤခန့်ပှ့ၤဝဲဒၣ်ညၣ်သ့ၣ်တဖၣ်န့ၣ်န့ၣ် ပှ့ၤဝဲဒၣ်အဝဲသ့ၣ် ညၣ်အုၣ်မ့ၢ်ဂ့ၤ, ညၣ်ဃ့မ့ၢ်ဂ့ၤ, ညၣ်သံသိမ့ၢ်ဂ့ၤ, သဒီၣ်အုၣ်သ့ၣ်တဖၣ်မ့ၢ်ဂ့ၤန့ၣ် ဘျီဒ်န့ၣ် က့ၤဆါက့ၤဝဲဒၣ်လၢဟင်္သာအဝ့ၢ်ပူၤတဆီန့ၣ်လီၤ. ပှၤသဝီဖိသ့ၣ်တဖၣ်န့ၣ် အဝဲသ့ၣ်ညီနုၢ်န့ၣ် မၤအီၣ်ဝဲစံးဘှါယ့ တၢ်တခါအံၤဒီး လုၢ်ဒုးအီၣ်သးသမူဒီး တၢ်ဖီၣ်အီၣ်ညၣ် တၢ်ဆါအီၣ်ညၣ်အုၣ်သဒီၣ်အုၣ်သ့ၣ်တဖၣ်အံၤန့ၣ်လီၤ. လၢအ့ကိသဝီပူၤအံၤန့ၣ် ပှၤမံၤလၢ မၢ်စွ့ခ့ၣ်ဒီး မၢ်ငွေခ့ၣ် အဒီပုၢ်ဝဲၢ်မုၣ်အိၣ်ဝဲဒၣ်ခံဂၤန့ၣ်လီၤ. ပှၤဒီပုၢ်ဝဲၢ်မုၣ်ခံဂၤအံၤအမိၢ်န့ၣ် ခီဖျိလၢကလံၤဘၣ်ပာ်ကလံၤအဃိသတးဒီး လၢအဖီလာ်တကုာ်န့ၣ် သံဝဲဒၣ်ဒီးဟူးဂဲၤဝဲဒၣ်တန့ၢ်ဘၣ်. မ့မ့ၢ်လၢအပၢ်ဟီဒုန့ၣ် သံဝဲဒၣ်လၢအပူၤကွံာ် 4 နံၣ်အခါန့ၣ်လံ. မၢ်စွ့ခ့ၣ်န့ၣ် ကွၢ်ထွဲဝဲဒၣ်အမိၢ်တခီခီဒီး ဆါဝဲဒၣ်ခီနီလၢအဟံၣ်မဲာ်ညါန့ၣ်လီၤ. မ့မ့ၢ်လၢမၢ်ငွေခ့ၣ်ဟီဒုန့ၣ် ဟးဃုပှ့ၤဝဲဒၣ်ညၣ်အသံသိသ့ၣ်တဖၣ်ဘျီဒုန့ၣ် ဟးက့ၤမၤကဲထီၣ်ဝဲဒၣ်လၢညၣ်အုၣ်ဘျီဒုဒီး ဆါက့ၤဝဲဒၣ်လၢဝ့ၢ်ပူၤတဆီန့ၣ်လီၤ. အဝဲသ့ၣ်တၢ်ဖံးအီၣ်မၤအီၣ်အံၤန့ၣ် တလဲၤကူၣ်လဲၤပျၢ်ဘၣ် ဘၣ်ဆၣ်သနာ်က့န့ၣ် အီၣ်ယၢသူယၢနီၤ, ဒ်သိးပှၤလဲၤပှၤက့ၤဘၣ်အသိးန့ၣ် အဝဲသ့ၣ်လဲၤဘၣ်က့ၤဘၣ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့န့ၣ် မ့မ့ၢ်လၢ မၢ်စွ့ခ့ၣ်ဟီဒုဒီး ကွၢ်ထွဲပၠးအမိၢ်တခီခီဒီး ဒ်သိးဒီးစ့ပိၢ်စ့မိၢ်ကဟဲနုာ်အဂီၢ်န့ၣ် လၢဂီၤခီတကပၤန့ၣ် အိးထီၣ်ဝဲဒၣ်ခီနီစဲဒီး ဆါဝဲဒၣ်ခီနီန့ၣ်လီၤ. ဘၣ်တနံၤန့ၣ် အံၤ လၢပသဝီခိၣ်ထီး လၢကလါလ့ကိအကပၤန့ၣ်မး အိၣ်ဒီးချၢၣ်တထူၣ်ယၤ, ချၢၣ်တထူၣ်န့ၣ် ပှၤတဲဒၣ်လၢပှၤလဲၤဃ့ပှၤလဲၤစူးတီသ့ၣ်န့ၣ် အပှဲၤခဲလၢာ်လီၤ. တၢ်လၢနအဲၣ်ဒိးန့ၢ်န့ၣ် ကဲထီၣ်ခဲလၢာ်လီၤမုၢ်. တၢ်တဂီၤန့ၣ် ပှၤဟဲအီၣ်ခီနီလၢ မၢ်စွ့ခ့ၣ်အစဲ အမံၤလၢ မၢ်ပူၣ်တဂၤန့ၣ်န့ၣ် တဲထီၣ်ဝဲဒၣ်ဒ်န့ၣ်န့ၣ်လီၤ. အၢဒီးနီၤ, နကွၢ်ဝဲမး, အ့ပၣ်စ့ၣ်မ့ၢ်အ့သ့ၣ်တဖၣ်န့ၣ် ပှၤကိးလၢန့ၢ်ဖိတသ့ဘၣ်, ပှၤတဲလၢန့ၢ်ဖိတန့ၢ်ဘၣ်, အမျိုးမုၣ် ပိာ်မုၣ်လၢဖိအိၣ်တသ့ဘၣ်, ဟးပၠးညၣ်န့ၣ် ဒီးသရၣ်သ့ၣ်လၢအံၤလၢန့ၣ် သရၣ်သ့ၣ်ဆိၣ်လၢာ်လံ, တန့ၢ်အဖိနီတဘျီဘၣ်. လၢခံဘျီဒုန့ၣ်ယါ, အဝဲသ့ၣ်လဲၤဃ့ဖိလဲၤစူးတီဝဲဒၣ်ဖဲချၢၣ်တထူၣ်န့ၣ်ဘျီဒုန့ၣ်, အခါအံၤဒီးအဟၢဖၢတဖျၢၣ်, အဒၢထီၣ်တပြံလံဘၣ်. မၢ်စွ့ခ့ၣ်ဧၢ, နၤမး, နသးတစဲနီတစဲးယါ. ပှၤအါတက့ၢ်န့ၣ် ပှၤလဲၤစူးတီပှၤလဲၤဃ့ဒၣ်လဲာ်လိၤလီၤ ဖဲချၢၣ်တထူၣ်န့ၣ်အိၣ်န့ၣ်. အၢ, ယၤဒုးယလဲၤတကဲဘၣ်ယဲ. ဘၣ်ဃးဒီးတၢ်သ့ၣ်တဖၣ်န့ၣ် ယတၢ်နာ်တအိၣ်ဘၣ်န့ၣ် နသုသ့ၣ်ညါက့ၤတမ့ၢ်ဧါ. မၢ်စူၣ်ခ့ၣ်န့ၣ် တဲဝဲဒၣ်ဒ်န့ၣ်န့ၣ်လီၤ. မၣ်စွ့ခ့ၣ်သ့ၣ်အဒီပုၢ်ဝဲၢ်အမိၢ်ပၢ်သ့ၣ်န့ၣ် မ့ၢ်ပှၤသ့ၣ်တဖၣ်လၢ တနာ်အီၤဘၣ်ဃးဒီး တၢ်အူတၢ်ပီတၢ် ပှၤဟးစူးတၢ်တၢ် ပှၤဟးဃ့ဖိဧါ ဘၣ်ဃးတၢ်သ့ၣ်တဖၣ်န့ၣ်မ့ၢ်နီၤ, အဝဲသ့ၣ်တနာ်ဝဲဒၣ်နီတမံၤဘၣ်. မၣ်စွ့ခ့ၣ်ဒီးမၣ်ငွေခ့ၣ်အပၢ်န့ၣ်နီၤ လၢအပူၤကွံာ်ခါ တချုးလၢအသံဘၣ်ခါန့ၣ် မ့ၢ်ဝဲဒၣ်ပှၤမၤထံဂ့ၢ်ကီၢ်ဂ့ၢ်တဂၤ, ဒီးအပၢ်န့ၣ် ကဲဝဲဒၣ်ကွန်မြူနစ်အပှၤစ့ၢ်ကီးန့ၣ်လီၤ. အဃိသတးန့ၣ်နီၤ အါတက့ၢ်တၢ်လၢပှၤမၤကွန်မြူနစ် ပှၤနုာ်လီၤဝဲဒၣ်လၢကွန်မြူနစ်ပူၤန့ၣ် တၢ်ဘူၣ်တၢ်ဘါအီၤဒီးအဝဲသ့ၣ်တနာ်ဘၣ်နီၤ, တၢ်နာ်မနုၤဒ်လဲၣ် ပှၤလုၢ်တၢ်ပှၤပာ်တၢ်သ့ၣ်နၤအံၤသ့ၣ်န့ၣ် အဝဲသ့ၣ်တနာ်နီတမံၤဘၣ်န့ၣ်လီၤ. လၢမၣ်စွ့ခ့ၣ်အသဝီပူၤအံၤန့ၣ် ပှၤဆါအီၣ်ခီနီစဲၣ်အိၣ်ဝဲဒၣ် ခံဖျၢၣ်သၢဖျၢၣ်ညါအဃိသတးဒီး မၣ်စွ့ခ့ၣ်အစဲၣ်န့ၣ်နီၤ ဆါအီၣ်ဝဲဒၣ်ခီနီတမုာ်အါအါဘၣ်. အဝဲမ့ၢ်တ့ဝဲဒၣ်ခီနီ ငါးပိဿာ ခီပညီန့ၣ် အကၠီၤယဲၢ်ပီၢ်န့ၣ်န့ၣ်နီၤ ဒ်သိးဒီးဆါဝဲဒၣ်ကလၢၤအဂီၢ်န့ၣ် ဘၣ်ဆါဝဲဒၣ်တုၤလၢမုၢ်ထူၣ်မုၢ်ဃ့ၢ်ညါန့ၣ်လီၤ. ဆါခီနီဝံၤဘျီဒုန့ၣ်နီၤ တုၤလၢသ့ဝံၤအစဲၣ် ပ့ၤအစဲၣ်ဘျီဒုန့ၣ် နုာ်လီၤမၤစၢၤဝဲဒၣ်အဒ့မုၣ်မၣ်ငွေခ့ၣ်အတၢ်ဖံးတၢ်မၤ ဘၣ်ဃးဒီးညၣ်အုၣ်ညၣ်ဖီ ဘၣ်ဃးလၢ စုၣ်လီၤညၣ်အုၣ်ဧါ သံးလီၤညၣ်အုၣ်ဧါ လိလီၤညၣ်အုၣ်ဧါ ဘျီဒုန့ၣ်နီၤ ကွၢ်ထွဲကဟုကယာ်ဝဲဒၣ်အမိၢ်န့ၣ်လီၤ. အတၢ်မၤဒုအါတက့ၢ်လၢအဝဲကွၢ်ထွဲအမိၢ်န့ၣ် အါတစဲးဖိနီၤ. ဘၣ်တနံၤန့ၣ် အဒ့မုၣ်မၣ်ငွေခ့ၣ်န့ၣ် ဟးက့ၤတုၤဝဲဒၣ်လၢမုၢ်နၤတၢ်ခံးမးန့ၣ်လီၤ. ဘၣ်မနုၤဃိလဲၣ်န့ၣ် အဒ့မုၣ်မၣ်ငွေခ့ၣ်န့ၣ်နီၤ အဝဲဟးပှ့ၤဝဲဒၣ်ညၣ်က့ၤ ဘျီဒုန့ၣ် တ့ထီၣ်ဝဲဒၣ်ညၣ်အုၣ်က့ၤနီၤ တကးဒံးဘၣ်န့ၣ် ညၣ်အုၣ်သ့ၣ်တဖၣ်န့ၣ် ဆှၢဝဲဒၣ်လၢဝ့ၢ်ပူၤဒီးသွင်းဝဲဒၣ်ဖောက်သည်သ့ၣ်တဖၣ်န့ၣ်န့ၣ်လီၤ. အဃိသတးဒီးနီၤ အဒ့မုၣ်မၣ်ငွေခ့ၣ်န့ၣ် ညီနုၢ်န့ၣ် တအိၣ်ကြီလၢဟံၣ်အါအါဘၣ်. ဘၣ်ဆၣ်သနာ်က့န့ၣ်နီၤ ကိးနံၤဒဲးဃၣ်ဃၣ်န့ၣ် မ့ၢ်တုၤလီၤလၢ မုၢ်ဃ့ၢ်လီၤ 3 နၣ်ရံၣ်တဖၣ်ပၣ်န့ၣ်နီၤ မၣ်ငွေခ့ၣ်န့ၣ် ညီနုၢ်န့ၣ် ဟးက့ၤတုၤတနံၤတဘျီပိာ်မးန့ၣ်လီၤ. ဘၣ်ဆၣ်သနာ်က့တနံၤညါအံၤန့ၣ် အဒ့မုၣ်ငွေခ့ၣ်တဂၤ မုၢ်ဃ့ၢ်လီၤ 3 နၣ်ရံၣ်န့ၣ် ဟးက့ၤတတုၤဒံးဘၣ်ဒီး ဟးက့ၤတုၤဝဲဒၣ်လၢမုၢ်နၤတၢ်ခံးမးန့ၣ်လီၤ. ဒ့မုၣ်ငွေခ့ၣ်, တဟါညါအံၤနဟးက့ၤစဲၤခံရၤလဲၣ်. အံၤ နလိၣ်နၤအံၤသ့ၣ်ကၠီဒီတဂၤညါမုၢ်. အနီၢ်နီၢ်စွ့ခ့ၣ်န့ၣ် တဲဝဲဒၣ်အီၤဒ်န့ၣ်ဒီး မ့မ့ၢ်လၢမၣ်ငွေခ့ၣ်အီၤဒုန့ၣ် မ့ၢ်ဒီးနီၤ တနၤညါအံၤစဲၤခံညီ, ဟးက့ၤလၢကျဲန့ၣ်ညါ မူခိၣ်စူၤညါန့ၣ် စူၤညါဖးဒိၣ်အဃိသတးဒီး လပီသ့ၣ်ဟဲထီၣ်မး. အဃိသတးန့ၣ် ဘၣ်အိၣ်ခိးတုၤလၢလပီလီၤကယၤမးဒီး ပဟးက့ၤဘူၣ်လီၤမးနီၤ. အဃိသတးန့ၣ် စဲၤခံလိာ်ညီ. မၣ်ငွေခ့ၣ်န့ၣ် တဲဆၢက့ၤဝဲဒၣ်အနီၢ်မၣ်စွ့ခ့ၣ်ဒ်န့ၣ်ဝံၤဒီး က့ၤစံၣ်နုာ်ဝဲဒၣ်လၢဒၢးကိးပူၤန့ၣ်လီၤ. ဘျီဒုန့ၣ် တဲထီၣ်ဝဲဒၣ်လၢ နီၢ်မၣ်စွ့ခ့ၣ်ဧၢ, ခဲအံၤကီးန့ၣ် အိးထီၣ်ဝဲနခီနီစဲၣ်တဂ့ၤမး. ဘၣ်လဲၣ် ဒ့မုၣ်မၣ်ငွေခ့ၣ်, နတမၢယအိးထီၣ်ခီနီစဲၣ်. တမ့ၢ်ဘၣ်နီၤ, တၢ်ဘၣ်ယၤတမုာ်အါအါဘၣ်မး, မၤသးဒ်သိးဒီးယကဆိက့လီၤ. အဃိသတးန့ၣ် ယမၢနပ့ၤခီနီစဲၣ်မး. ဘၣ်မနုၤဃိလဲၣ်န့ၣ်ဧါ, ခဲအံၤကီးန့ၣ် ဘၣ်သ့ၣ်သ့ၣ်ဒ့မုၣ်န့ၣ် လဲၤတၢ်က့ၤတၢ်တကဲဘၣ်မး. လၢနၢ်မၤအ့ နၢ်မၤအကွံတကပၤန့ၣ် အဝဲသ့ၣ်ကထုးထီၣ်အညၣ်လီၤ. ဖဲန့ၣ် ဒ့မုၣ်တဲပာ်ဝံၤလံ, ဒ့မုၣ်ကဟံးညၣ်တထဲန့ၣ်ထဲန့ၣ်န့ၣ်. အဃိသတးန့ၣ် ခဲအံၤကီး ဒ့မုၣ်လဲၤမ့ၢ်တကဲဘၣ်န့ၣ် လဲၤဟံးန့ၢ်လၢဒ့မုၣ်အလီၢ်မး. အနီၢ်မၣ်စွ့ခ့ၣ်န့ၣ် အၢၣ်လီၤဝဲဒၣ်အဒ့မုၣ်မၣ်ငွေခ့ၣ်န့ၣ်လီၤ. ဘၣ်မနုၤဃိလဲၣ်နီၤ, အဝဲသ့ၣ်ဟံၣ်တဖျၢၣ်အံၤန့ၣ် စံးဘှါယ့အရ့ဒိၣ်ကတၢၢ် တၢ်ဟဲနုာ်အဒိၣ်ကတၢၢ်န့ၣ် မ့ၢ်ဝဲဒၣ်အဒ့မုၣ်မၣ်ငွေခ့ၣ်အတၢ်ဖံးတၢ်မၤသ့ၣ်တဖၣ်အံၤန့ၣ်လီၤ. တုၤလၢမုၢ်ဆ့ၣ်ဝါထီၣ်ဘျီဒုန့ၣ် မၣ်စွ့ခ့ၣ်တဂၤလဲၤဝဲဒၣ်လၢနၢ်မၤအ့ဒီး လဲၤကၠီၤထီၣ်ဝဲဒၣ်ညၣ်သ့ၣ်တဖၣ်န့ၣ်လီၤ. ကၠီၤဝဲညၣ်န့ၣ်နီၤ, တီၣ်ထီၣ်ကၠီၤထီၣ် တုၤလီၤဝဲဒၣ်လၢမုၢ်ဟါလီၤမးအကၠီၤညၣ်ဝံၤန့ၣ်လီၤ. မၣ်စွ့ခ့ၣ်အဟံၣ်ဒီး ထံကျိဖးဒိၣ်အနံၤန့ၣ်နီၤ တဘူးအါအါဘၣ်. အဃိသတးဒီး ညၣ်လၢအကၠီၤပာ်ဝဲဒၣ်သ့ၣ်တဖၣ်န့ၣ် ဘၣ်ထုးဝဲဒၣ်ဒီးချံ, ချံဝံၤမးက့ၤတုၤလၢထံကျိနံၤမးဒီး ပာ်လီၤဝဲဒၣ်ညၣ်အုၣ်တဒူၣ်န့ၣ်ဒီး ဘၣ်တီၣ်ထီၣ်က့ၤလၢလ့ၣ်ပူၤတဆီဒီးဝံၤမး ဘၣ်က့ၤထုးက့ၤဝဲဒၣ်လၢအ့ကိအသဝီန့ၣ်လီၤ. မ့မ့ၢ်လၢမၣ်စွ့ခ့ၣ်ဟီဒုန့ၣ် ဒိးဝဲဒၣ်လၢလ့ၣ်အလီၢ်ခံဒီး ခိးဖီၣ်ဃာ်ဝဲဒၣ်ညၣ်အုၣ်အကလါမါတနီၤနီၤန့ၣ်လီၤ. ဟးက့ၤဟးက့ၤဘျီဒုန့ၣ် တချုးလၢနုာ်လီၤလၢသဝီပူၤဘၣ်န့ၣ် အိၣ်ဝဲဒၣ်ဒီးချၢၣ်တထူၣ်န့ၣ်လီၤ. မၣ်စွ့ခ့ၣ်န့ၣ် ဟးက့ၤဒိးဝဲဒၣ်လ့ၣ်တခီခီဒီး ကွၢ်ထီၣ်ဝဲဒၣ်ချၢၣ်တခိၣ်အံၤဒီး ချၢၣ်တခိၣ်အံၤတလီၤဂာ်လၢညါလၢၤမုၢ်, လၢအခီၣ်ထံးန့ၣ် အိၣ်ဒီးဖီဖိ ဖီကိဖိမနုၤဖိ ပှၤတ့ထီၣ်န့ၢ်ဒီး အဒဲဖိကၠီၣ်ဖိတဖျၢၣ်ညါဒီးနီၤ နးက့ၣ်ဖိတစဲးတမှဲး လၢမၢ်စူးခ့အသးပူၤန့ၣ် ချၢၣ်တထူၣ်အံၤ ပှၤတဲဝဲဒၣ်လၢ ပှၤမ့ၢ်စူၤတီန့ၣ် ပှၤန့ၢ်ဘၣ်လီၤ. ယၤနာ်က့သ့ၣ်န့ၣ် တမ့ၢ်လၢယဟးထီၣ်တၢ်ချၢတလီၢ်လီၢ်ဘၣ်. ဖဲယဟဲတုၤဘၣ်အံၤဒုး ယကဘၣ်စူၤတီ ယကဘၣ်ဃ့တၢ်တမံၤမံၤဧါသၢ. ဘျီဒုန့ၣ် မၢ်စူးခ့န့ၣ် အတၢ်ကူၣ်ထီၣ်ဒ်န့ၣ်ဘျီဒုဒီး စံၣ်လီၤဝဲဒၣ်လၢလ့ၣ်ပူၤဒီး မၢဝဲဒၣ်ပှၤနီၣ်လ့ၣ်ဖိန့ၣ် က့ၤဆိပာ်စၢၤန့ၣ်လီၤ. မၢ်စူးခ့န့ၣ် အိၣ်တီၢ်ဝဲဒၣ်လၢချၢၣ်ထူခီၣ်ထံးဒီး ယကဘၣ်ဃ့မနုၤဒ်လဲၣ်, ယကဘၣ်စူၤတီမနုၤဒ်လဲၣ်. အီ, တၢ်ယၤအံၤ ယဆါအီၣ်ခီနီလီၤမၢ်. အဃိသတးန့ၣ် ယကဘၣ်ဃ့လၢယခီနီအံၤဆါမုာ်ဒၣ်ဝဲ. နးလၢအအိၣ်ခိးချၢၣ်ဧၢ, မၤစၢၤယၤဒ်သိးဒီးယခီနီအံၤ ယဆါကမုာ်ဒၣ်ဝဲ, ယဆါကန့ၢ်ဒၣ်ဝဲ. မၢ်စူးခ့န့ၣ် ဃ့ဝဲဒၣ်စူၤတီဝဲဒၣ်ဒ်န့ၣ်ဘျီဒုန့ၣ် ဒိးထီၣ်က့ၤဝဲဒၣ်လ့ၣ်လၢအလီၢ်ခံတခိၣ်ဒီးဟးက့ၤဝဲဒၣ်န့ၣ်လီၤ. ဘျီဒုန့ၣ် အဘၢၣ်စၢၤကအိၣ်ဝဲဒၣ်တနွံတပဲၢ်ဘၣ်န့ၣ် မၢ်စူးခ့တဂၤ အဆါအခီနီမုာ်ညါ, ပှၤဟဲအီၣ်ဒၣ်အီၤဒီးအါထီၣ်ညါ. လၢညါခါန့ၣ် အခီနီယဲၢ်ပီၢ်န့ၣ်နီၤ အကၠီၤယဲၢ်ပီၢ်န့ၣ်န့ၣ် အဘၣ်ဆါဝဲဒၣ်တုၤလၢမုၢ်ထူၣ်မုၢ်ဃ့ၢ်ညါ. မ့မ့ၢ်တဘျီညါအံၤဟီဒုန့ၣ် အခီနီအကၠီၤယဲၢ်ပီၢ်န့ၣ် 2 နၣ်ရံၣ်အတီၢ်ပူၤန့ၣ် ဆါဝဲဒၣ်လၢာ်ကၠီပျီတထံၣ်ဃီန့ၣ်လီၤ. တနံၤညါအံၤန့ၣ် ခီနီအကၠီၤယဲၢ်ပီၢ်န့ၣ် ဆါဝဲဒၣ် 2 နၣ်ရံၣ်အတီၢ်ပူၤန့ၣ် လၢာ်ကၠီပျီအဃိသတးဒီး မၤကဒီးလၢခံတနံၤန့ၣ် မၢ်စူးခ့န့ၣ် မၤအါထီၣ်ဝဲဒၣ်အခီနီန့ၣ်လီၤ. ဒ်အဝဲမၤအါထီၣ်န့ၣ် အဆါဝဲဒၣ်ဒ်မုာ်ထီၣ်နီၤ, ဆါဝဲဒၣ်လၢအနၣ်ရံၣ်အတီၢ်ပူၤန့ၣ် အတၢ်လၢာ်ကၠီပျီလီၤနၤ, ပှၤအီၣ်ညါန့ၣ် တယၢထီၣ်ထီၣ်ဘၣ်နၤဧၢ. မၤကဒီးလၢခံတနွံဒီးန့ၣ် ခီနီစဲၣ်လၢအဃၣ်ဃၢၤသ့ၣ်တဖၣ်န့ၣ်နီၤ, ပှၤဟဲအီၣ်အခီနီတအိၣ်လၢၤဘၣ်အဃိသတးဒီး ဆါဝဲဒၣ်တမုာ်လၢၤဘၣ်အဃိသတးဒီး ဘၣ်ပံးက့ၤဝဲဒၣ်အစဲၣ်န့ၣ်လီၤ. မ့မ့ၢ်လၢမၢ်စူးခ့အစဲၣ်ဟီဒုန့ၣ် ပှၤမ့ၢ်ဟဲအီၣ်ဘၣ်အခီနီထံအခီနီတဘျီန့ၣ်နီၤ, အယၣ်သးသ့ၣ်အီၤဒီးလီၤဆီနီၤ, အဝံၣ်အဆၢသ့ၣ်န့ၣ်လီၤဆီညါဒီး ပှၤအီၣ်မ့ၢ်ဝံၤတဘျီန့ၣ် ပှၤအဲၣ်ဒိးအီၣ်သးတလီၢ်လီၢ်န့ၣ်လီၤ. ပှၤလၢဟဲပှ့ၤအီၣ်ဒၣ်ဘၣ်တနီၤနီၤန့ၣ် အီၣ်ဝဲဒၣ်လွံၢ်ခွးယဲၢ်ခွး, ဘၣ်တနီၤနီၤဟီဒုန့ၣ် အီၣ်ဝဲဒၣ်လၢာ်လၢတပီၢ်ညါန့ၣ်လီၤ. အဃိသတးန့ၣ်န့ၣ် အဝဲသ့ၣ် မၢ်စူးခ့အခီနီစဲၣ်အံၤန့ၣ်နီၤ, ဆါဒ်ယံာ်ဒီးဒ်မုာ်ထီၣ်, မၢ်စူးခ့အခီနီစဲၣ်အံၤန့ၣ် အမံၤဒိၣ်ဧါတဒိၣ်ဧါန့ၣ် လၢအသဝီပူၤမးတကးဘၣ်နီၤ, ဟူထီၣ်သါလီၤဝဲဒၣ်လၢ သဝီအဃၣ်ဃၢၤသ့ၣ်တဖၣ်ဒီး ပှၤသဝီဖိလၢအဃၣ်ဃၢၤသ့ၣ်တဖၣ်န့ၣ် ဟဲဃုဒီးပှ့ၤအီၣ်ဝဲဒၣ်ခီနီ တုၤလၢမၢ်စူးခ့သ့ၣ်အသဝီညါန့ၣ်လီၤ. တကးဒံးဘၣ်န့ၣ် ပှၤအိၣ်လၢဟ့ဒရၣ်အဝ့ၢ်ပူၤသ့ၣ်တဖၣ်န့ၣ်မးန့ၣ် ဟဲဝဲဒၣ်လၢမၢ်စူးခ့သ့ၣ်အသဝီဒီး ဟဲဃုပှ့ၤအီၣ်ဝဲဒၣ်ခီနီအံၤန့ၣ်လီၤ. မၤကဒီးခံနွံန့ၣ် မၢ်စူးခ့တဂၤ ဆါဝဲဒၣ်တဂၤန့ၣ် မၤဝဲဒၣ်တနၢၤလၢၤဘၣ်နီၤ, ခီဖျိလၢပှၤဟဲအီၣ်ဒၣ်အီၤဒီးအါ, ပှၤမၢလီၤဒီးအါနီၤ, အဃိသတးန့ၣ် အဝဲမၤတဂၤလီၤ မၤဝဲဒၣ်တနၢၤလၢၤဘၣ်အဃိသတးဒီး ဘၣ်ကိးဝဲဒၣ်ဒီးအပျဲၢ်တဂၤခံဂၤနီၤ, ပှၤလၢဘျၢလီၤခီနီထံန့ၣ် ဘျၢလီၤခီနီထံ, ပှၤလၢဖၢနုာ်လီၤတၢ်ကၠီၣ်ခီနီအသံးသ့ၣ် တၢ်ဒိးတၢ်လၣ်သ့ၣ်အီၤဒီးခိးဖၢနီၤ, တခွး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  လၢမ့မ့ၢ်အခွး 10 န့ၣ် လဲၤပာ်လီၤတဘျီ, ခွး 10 လဲၤပာ်လီၤတဘျီတထံၣ်ဃီန့ၣ်နီၤ, ဘၣ်မၤပာ်ဝဲဒၣ် ဘၣ်ကတဲာ်ကတီၤပာ်ဝဲဒၣ်လၢ ready တထံၣ်ဃီန့ၣ်လီၤ. ဆါဘၣ်ဝဲဒၣ်အခီနီအံၤသ့တနံၤကျၢၤတုၤလၢမုၢ်ဟါကွံာ်န့ၣ်လီၤ. ပှၤဟဲအီၣ်ဒၣ်ညါန့ၣ်နီၤ ကွဲးကတ့ၤမးမးန့ၣ်လီၤ. တလီၤဟိဝဲဒၣ်နီတထံၣ်ဘၣ်နီၤ. စးထီၣ်လၢဂီၤခီတုၤလီၤလၢဟါလီၤခီန့ၣ် ပှၤကညီညါန့ၣ် ကွဲးကတ့ၤညါန့ၣ်နီၤ အိၣ်ဘှံးဃၣ်ခိၣ်ဃၣ်ခံမးတချုးဘၣ်န့ၣ်လီၤ. မၢ်စူးခ့သ့ၣ်အဟံၣ်မဲာ်ညါ လီၤဂာ်ဒ်သိးဒီးဘူၣ်ဘၣ်အသိးန့ၣ်လီၤ. ပှၤကညီညါနုာ်လီၤဟးထီၣ်ညါန့ၣ် အစဲးတပျးတပတုာ်ဝဲနီတထံၣ်ဘၣ်. ပှၤလၢတသ့ၣ်ညါဘၣ်ဒုး မ့ၢ်ဟဲထံၣ်ဘၣ်ဖုးဒုး ကဆိကမိၣ်ဝဲဒၣ်လၢ ဟံၣ်တဖျၢၣ်အံၤမ့ၢ်ပှၤမၤဘူၣ်တၢ်ဟီဧါနီၤ. အဒ့မုၣ်မၢ်ငွေခ့နာ်က့သ့ၣ်န့ၣ်နီၤ ပာ်တ့ၢ်ကွံာ်ဝဲဒၣ်အတၢ်ဖံးတၢ်မၤဘၣ်ဃးဒီးတၢ်ကိးကူအီၣ်ညၣ်အုၣ်တခါအံၤဒီး နုာ်လီၤဒီးမၤစၢၤဝဲဒၣ်အနီၢ်မၢ်စူးခ့အတၢ်ဆါခီနီတၢ်ဖံးတၢ်မၤအံၤသ့ၣ်တဖၣ်အံၤန့ၣ်လီၤ. စးထီၣ်ဖဲန့ၣ် အဝဲသ့ၣ်ဒီပုၢ်ဝဲၢ်ခံဂၤအံၤန့ၣ် တနံၤဘၣ်တနံၤ တလါဘၣ်တလါန့ၣ် အဝဲသ့ၣ်အစ့အါထီၣ်မးအါထီၣ်ဒီး စူးဘၣ်ဝဲဒၣ်စ့ဒီဒူၣ်ဒီးနီၤ တၢ်အိၣ်တၢ်ယၢၤထီၣ်ဒီး ကဲဒိၣ်ထီၣ်ဝဲဒၣ်န့ၣ်လီၤ. မိၢ်မိၢ်ဒီးဒ့မုၣ်ငွေခ့ဧၢ, အခါအံၤဧါ ပစံးဘှါယဲလဲၤထီၣ်လဲၤထီ ပကျိၣ်အါစ့အါထီၣ်အံၤန့ၣ် ခီဖျိလၢချၢၣ်တထူၣ်န့ၣ်အဃိလီၤ. လၢအပူၤကွံာ် 2 လါ 3 လါခါန့ၣ်မး နီၢ်နီၢ်န့ၣ် လဲၤစူးတီလဲၤဃ့ဒၣ်ဖဲချၢၣ်တထူၣ်န့ၣ်လီၤ. အဃိသတးန့ၣ် နီၢ်စူးတီသ့ၣ်တဖၣ်န့ၣ် လၢထီၣ်ပှဲၤထီၣ်ခဲလၢာ်လီၤမး, ကဲထီၣ်လိၣ်ထီၣ်ခဲလၢာ်လီၤ. အဃိသတးန့ၣ် နီၢ်အဲၣ်ဒိးမၤဘျုးမၤဖှိၣ်က့ၤဝဲဒၣ် ချၢၣ်တထူၣ်န့ၣ် ချၢၣ်အကစၢ်န့ၣ်ယါဒီး မၢ်စွ့ၤခ့ၣ်န့ၣ် တဲဝဲဒၣ်ဒ်န့ၣ်န့ၣ်လီၤ. မၤကဒီးလၢခံတနွံန့ၣ် မၢ်စွ့ၤခ့ၣ်ဒီးအဒ့မုၣ်န့ၣ် လဲၤတ့ထီၣ်ဝဲဒၣ် နးက့ၣ်တဖျၢၣ်လၢချၢၣ်ထူၣ်ဖီလာ်န့ၣ်လီၤ. အနးက့ၣ်တဖျၢၣ်အံၤန့ၣ် တ့ဝဲဒၣ်ဒီးအိၣ်ဘံလၣ်မ့ၤသ့ၣ်ဒီး ပှၤကညီထီၣ်အိၣ်ညါဘူးကတြီၢ်မးန့ၣ်လီၤ. ဒိၣ်ဒိၣ်မုၢ်မုၢ်ဒီး အနးက့ၣ်တဖျၢၣ်အံၤန့ၣ် လီၤဘီလီၤမုၢ်န့ၣ်လီၤ. မၢ်စွ့ၤခ့ၣ်အခီနီအံၤန့ၣ် မံၤဒိၣ်ဧါတဒိၣ်ဧါန့ၣ် ပှၤလၢအသဝီပူၤမးတကးဘၣ်, သဝီအခိၣ်အဃၢၤမးတကးဘၣ်နီၤ, လၢဟ့ဒရၣ်ဝ့ၢ်ပူၤမးန့ၣ်နီၤ ပှၤလၢတသ့ၣ်ညါဘၣ်န့ၣ် တအိၣ်နီတဂၤဘၣ်. လၢအကျါန့ၣ် ပၣ်ဃုာ်ဝဲဒၣ်ဒီး ပလံးအခိၣ်တဂၤန့ၣ်လီၤ. ပလံးယဲအခိၣ်တဂၤအံၤန့ၣ် အမံၤမ့ၢ်ဝဲဒၣ်လၢ အိဖ့ၣ်န့ၣ်လီၤ. ယဲ ယကတဲနၤ လၢအ့ကိသဝီန့ၣ် ပှၤတဲဝဲဒၣ်မၢ်စွ့ၤခ့ၣ်အခီနီန့ၣ် ဝံၣ်မး, ဒီးအမံၤဒိၣ်မးတမ့ၢ်ဧါ. ပလံးအခိၣ် ယဲအခိၣ် အိဖ့ၣ်တဂၤအံၤန့ၣ် စံးဝဲဒၣ်ယဲအပျဲၢ်ဖိတဂၤန့ၣ်လီၤ. အမ့ၢ်နၤသရၣ်, ယၤမးန့ၣ် ယအဲၣ်ဒိးအီၣ်ညါအမံၤဒိၣ်ဧါတဒိၣ်ဧါန့ၣ်, တၢ်မ့ၢ်သးပလဲၤပှ့ၤအီၣ်တန့ၢ်ဘၣ်အဃိသတးန့ၣ်ယါဒီး ယဲအခိၣ်အိဖ့ၣ်န့ၣ် ဖီၣ်လီၤဝဲဒၣ်အခၣ်ဒီး ဆိကမိၣ်တၢ်တထံၣ်န့ၣ်လီၤ. ဘျီဒုန့ၣ် တဲထီၣ်ဝဲဒၣ်, ကဲ မ့ၢ်ကန့ၣ် ခဲအံၤကီးဒု ပကလဲၤလၢအ့ကိသဝီယါဒီး မ့မ့ၢ်လၢယဲဖိတဂၤဟီဒုန့ၣ် စံးက့ၤဝဲဒၣ်အသရၣ်ယဲအိဖ့ၣ်လၢ မနုၤဒုလဲၣ်သရၣ်, နၤနာ်က့ၤသ့ၣ်န့ၣ် နအဲၣ်ဒိးလဲၤမံပၠးကွၢ် ခီနီထံလံတမ့ၢ်ဧါ. ယဲအခိၣ်အိဖ့ၣ်ဟီဒုန့ၣ် စံးဆၢက့ၤဝဲဒၣ်လၢ မ့ၢ်လီၤ, ယအဲၣ်ဒိးလဲၤအီၣ်ပၠးဝဲအခီနီက့ၤ, မ့ၢ်ဝံၤဘျီဒုဒီး တၢ်မ့ၢ်လီၤဆီတခါခါလံန့ၣ် ပဝဲဒၣ်ပမူဒါအိၣ်လၢပကဘၣ်ဃုသ့ၣ်ညါလီၤတမ့ၢ်ဧါ. အပျဲၢ်ယဲဖိကၠီၤဝ့န့ၣ် တစံးက့ၤဝဲဒၣ်အသရၣ်တၢ်နီတမံၤလၢၤဘၣ်ဒီး ကျၢၢ်ကျးလီၤအခိၣ်န့ၣ်လီၤ. မၤကဒီးလၢခံတနံၤန့ၣ် ယဲအဒိၣ်ကတၢၢ် အိဖ့ၣ်တဂၤ, ဒီးညိၣ်ဝ့တဂၤ, ဒီးလၢအီၤသၢဂၤန့ၣ် လဲၤတုၤဝဲဒၣ်လၢ အ့ကိအသဝီန့ၣ်လီၤ. ယဲအခိၣ်ဒီးအပျဲၢ်ခံဂၤအံၤန့ၣ် လဲၤတုၤဝဲဒၣ်လၢ အ့ကိသဝီခိၣ်ထီဒီး ထံၣ်ဝဲဒၣ်ချၢၣ်တထူၣ်ဒီး လၢချၢၣ်တထူၣ်အဖီလာ်န့ၣ် အိၣ်ဝဲဒၣ်ဒီးနးက့ၣ်ဖးဒိၣ်လၢလီၤဘီလီၤမုၢ်တဖျၢၣ်န့ၣ်လီၤ. ယဲဒီးအပျဲၢ်ခံဂၤန့ၣ် ထံၣ်ဝဲဒၣ်ပှၤသဝီဖိလ့ၣ်ထီၣ်လ့ၣ်လိၤဖဲန့ၣ်ဒီး စံးကွၢ်ဝဲဒၣ်ဒီး ပှၤသဝီဖိန့ၣ်တဲအီၤလၢ အီ ပှၤဆါအီၣ်ခီနီလၢပသဝီပူၤအမံၤဒိၣ်တဂၤန့ၣ်မး မၢ်စွ့ၤခ့ၣ်ဒီးမၢ်ငွ့ၤခ့ၣ်သ့ၣ် အသ့ၣ်ဝဲဒီပုၢ်ဝဲၢ်န့ၣ် ဟဲမၤဘူၣ်ပာ်ဝဲနးက့ၣ်တဖျၢၣ်အံၤလီၤယါဒီးနီၤ. ဖဲန့ၣ် ယဲအိၣ်န့ၣ် ယဲအခိၣ်ဒိၣ်ကတၢၢ်တဂၤန့ၣ် ကနၣ်ထံတၢ်ဒီး မ့ၢ်တၢ်ဘျုးလီၤယါဒီးနီၤ. တဲထွဲက့ၤဝဲဒၣ်ပှၤသဝီဖိဒ်န့ၣ်ဝံၤဒီး အဝဲသ့ၣ်ဒီပျဲၢ်ဒီသရၣ်သၢဂၤ ဟဲနုာ်လီၤဝဲဒၣ်လၢသဝီပူၤဒီး ဟဲဃီၤဝဲဒၣ်လၢ မၢ်စွ့ၤခ့ၣ်အဟံၣ်တကပၤန့ၣ်လီၤ. ယဲအဒီပျဲၢ်ဒီသရၣ်သၢဂၤအံၤ လဲၤတုၤဝဲဒၣ်လၢမၢ်စွ့ၤခ့ၣ်အဟံၣ်ဒီး ထံၣ်ဝဲဒၣ်တၢ်အိၣ်သးသ့ၣ်တဖၣ်အံၤ လၢအဟံၣ်မဲာ်ညါန့ၣ် ပှၤကညီညါပှဲၤကတ့ၢ် လၢစဲပူၤန့ၣ် ခိၣ်သ့ၣ်မးန့ၣ်တလီၤဟိလၢၤဘၣ်. ပှၤကညီလၢဂဲၤဆၢထၢၣ်အီၣ်အိၣ်တနီၤဒီး ဘၣ်တနီၤနီၤဟီဒုန့ၣ် ဟဲဂဲၤဆၢထၢၣ်အိၣ်ခိးဝဲဒၣ်ဒီး ဒ်သိးဒီးကက့ၤကၠီၤဝဲဒၣ်လၢအဟံၣ်အဂီၢ်န့ၣ်လီၤ. ဖဲန့ၣ် ယဲအခိၣ်ဒိၣ်ကတၢၢ်အမံၤလၢအိဖ့ၣ်တဂၤအံၤန့ၣ် နုာ်လီၤဝဲဒၣ်လၢစဲပူၤဒီး အကွၢ်တၢ်သ့ၣ်တဖၣ်အံၤန့ၣ် လီၤဆီဘၣ်အီၤဒိၣ်မးနီၤ. ပှၤသ့ၣ်တဖၣ်အံၤန့ၣ် အီၣ်ညါန့ၣ် အီၣ်ခီနီညါန့ၣ်နီၤ တခွးဘံၣ်တခွး တခွးအံၤတခွး ခွးသ့ၣ်တဖၣ်န့ၣ် ပူထီၣ်သးလၢကပၤန့ၣ် အိၣ်ယဲၢ်ခွးဃုခွးလံ. အန့ၣ်မးန့ၣ် အိၣ်ခိးမၢလီၤအီၣ်တၢ်န့ၣ် အိၣ်တနီၤဒံးန့ၣ်လီၤ. ပှၤလၢအီၣ်တၢ်သ့ၣ်တဖၣ်အံၤန့ၣ် လီၤဂာ်ဒ်သိးဒီးတၢ်ဝံတၢ်နါ လီၤဂာ်ဒ်သိးဒီးပှၤလီၤဒိ နၤဂုၤအီၣ်ယၤဂုၤအီၣ် ခီနီထံသ့ၣ်တဖၣ်န့ၣ်နီၤ ကရီလူလီၤဝဲဒၣ်လၢအကိာ်ပူၤညါန့ၣ် ခီနီအဘိသ့ၣ်တဖၣ်န့ၣ် ဘၣ်အၢညါန့ၣ်လၢအကိာ်ပူၤအနၢၣ်ထံးသ့ၣ်မးန့ၣ်နီၤ အကစၢ်ခဲလီၤသးတချုးဘၣ်ဒီး ဂုၤအီၣ်ဝဲဒၣ်ခီနီထဲန့ၣ်ညါန့ၣ်လီၤ. ပှၤဘၣ်မူဘၣ်ဒါ ပလံးအဒီပျဲၢ်ဒီသရၣ်သၢဂၤအံၤန့ၣ် လဲၤဃီၤဝဲဒၣ်လၢမၢ်စွ့ၤခ့ၣ်အဟံၣ်ဒီး မၢ်စွ့ၤခ့ၣ်အဟံၣ်တကပၤနာ်က့ၤသ့ၣ်န့ၣ် ပှၤတချုးနီတဂၤဘၣ်. ပှၤလၢဆီလီၤသကွံဒုၣ်တနီၤန့ၣ် ဆီလီၤ, ပှၤလၢကဒိထီၣ်ခီနီထံလၢအသီဂီၢ်န့ၣ် ဖျးလီၤသ့ၣ်မုၣ်အီၤဒီးအိၣ်တနီၤ, ဘံဘူကၠီၤသၢပာ်န့ၣ်လီၤ. ဒီးဖဲန့ၣ် ယဲအဒီပျဲၢ်ဒီသရၣ်သၢဂၤအံၤထံၣ်ဝဲဒၣ် မၢ်စွ့ၤခ့ၣ်အဟံၣ်လီၢ်ခံတယံၤတဘိးဘၣ်န့ၣ် အိၣ်ဝဲဒၣ်ဒီးကိၣ်ဒၣ်တဖျၢၣ်န့ၣ်လီၤ. လၢပလံးအခိၣ်ဒိၣ်ကတၢၢ်တဂၤအံၤ အတၢ်ဆိကမိၣ်ပူၤန့ၣ် အီ တၢ်သူၣ်ထီၣ်ကိၣ်ဒၣ်တဖျၢၣ်အံၤဒီး ကဘၣ်မ့ၢ်ပှၤပာ်ညၣ်အုၣ်အလီၢ်လီၤဧါသၢနီၤ. ယဲအခိၣ်ဒိၣ်ကတၢၢ်တဂၤန့ၣ် ဆိကမိၣ်ထီၣ်ဒ်န့ၣ်ဝံၤဒီး ကိးထီၣ်ဝဲဒၣ်အပျဲၢ်ဒီး လဲၤထီၣ်ဝဲဒၣ်လၢဟံၣ်ပူၤန့ၣ်လီၤ. မၢ်ငွေခ့န့ၣ် က့ၤစံၣ်လီၤဝဲဒၣ်လၢဟံၣ်လီၢ်ခံဒီး က့ၤတဲဘၣ်ဝဲဒၣ်အနီၢ်မၢ်ဆွ့ခ့န့ၣ်လီၤ. နီၢ်ဧၢ, နီၢ်, လၢဟံၣ်မဲာ်ညါန့ၣ် ယဲသ့ၣ်ဟဲတုၤလံ. ဖဲန့ၣ်နီၢ် မၢ်ဆွ့ခ့န့ၣ် နၢ်ဟူထီၣ်ဝဲဒၣ်တဘျီဃီဒီး ဟဲထီၣ်ဝဲဒၣ်လၢဟံၣ်မဲာ်ညါန့ၣ်လီၤ. မၢ်ဆွ့ခ့အမိၢ်န့ၣ် တဲသကိးပာ်စၢၤတၢ်ဒီးယဲသ့ၣ်တဖၣ်န့ၣ်လီၤ. ဖိမုၣ်ဧၢ, ဟဲဆ့ၣ်နီၤလၢအံၤ, တၢ်အံၤဧါ, လၢဟ့ဒရၣ်ဝ့ၢ်တကပၤန့ၣ် အကဲဝဲဒၣ်ပှၤဘၣ်မူဘၣ်ဒါ, အကဲဝဲဒၣ်ယဲအဒိၣ်ကတၢၢ်တဂၤမး, အမံၤလၢမၤအူဖံးလီၤဖိမုၣ်. မၢ်ဆွ့ခ့န့ၣ် ဆ့ၣ်နီၤလီၤဝဲဒၣ်ဖဲန့ၣ်ဒီး မ့ၢ်, ကၠီသ့ၣ်ဟဲဖဲဖဲအံၤန့ၣ် မနုၤဒုးတၢ်ဂ့ၢ်အိၣ်လဲၣ်နီၤ. မ့ၢ်ကကါအံၤလီၤ. ပအိၣ်လၢဟ့ဒရၣ်ဝ့ၢ်ပူၤန့ၣ် ပနၢ်ဟူလၢ နခီနီစဲၣ်န့ၣ် အမံၤဒိၣ်, နခီနီသ့ၣ်န့ၣ်ဝံၣ်မးအဃိသတးန့ၣ် ပအဲၣ်ဒိးသ့ၣ်ညါန့ၣ် ပဟဲဃုသ့ၣ်ညါပၠးဝဲဒၣ်လီၤမး. အီ, တၢ်အဝဲန့ၣ်ဒါလီၤဧါ. မၢ်ဆွ့ခ့န့ၣ် တဲထီၣ်ဝဲဒၣ်ဒ်န့ၣ်ဝံၤဒီး, ဟ့ၣ်, လၢအံၤလၢအံၤ ဟဲပာ်လီၤခီနီသ့ၣ်မနုၤသ့ၣ်လၢအံၤ. မၢ်ဆွ့ခ့န့ၣ် မၢဝဲဒၣ်ပှၤမၤတၢ်ဖိတဂၤဒ်န့ၣ်ဒီး တဲက့ၤဝဲဒၣ်ယဲအိၣ်ဒီးအပျဲၢ်ခံဂၤန့ၣ်လၢ သရၣ်သ့ၣ်ဧၢ, ကၠီသ့ၣ်ဧၢ ယၤဒီးနီၤ, အီၣ်ခီနီအ့စ့စ့ အီၣ်အါယၤပါယၤ အီၣ်ဘျဲဘျဲအီၣ်နီၤ, တဘၣ်လိၣ်အါနၢ်တၢ်နီတမံၤဘၣ်နီၤ, မ့ၢ်လိၣ်တမံၤမံၤန့ၣ်တဲ, မ့မ့ၢ်လၢဒ့မုၣ်ဟီဒုး ကဘၣ်က့ၤကွၢ်ထွဲဒၣ်လၢဟံၣ်လီၢ်ခံအိၣ်ဒံးအဃိသတးန့ၣ်, ယကက့ၤပာ်စၢၤလၢတၢ်လီၢ်ခံတထံၣ်နီၤ. မၢ်ဆွ့ခ့န့ၣ် တဲဝဲဒၣ်ယဲအဒီပျဲၢ်ဒီသရၣ်သၢဂၤန့ၣ်ဒ်န့ၣ်ဝံၤဒီး က့ၤဝၢ်လီၤက့ၤဝဲဒၣ်လၢဟံၣ်လီၢ်ခံတကပၤန့ၣ်လီၤ. ယဲအူဖံးဒီးအပျဲၢ်ခံဂၤ အီၣ်ဝဲဒၣ်ခီနီတခီခီဒီး တဲသကိးတၢ်ဒီးမၢ်ဆွ့ခ့အမိၢ်တခီခီဒီး အီၣ်ဝဲဒၣ်ဘျဲဘျဲအီၣ်ဒီးအီၣ်ဝဲဒၣ်ဝံၤဘျီဒုန့ၣ် ဟးက့ၤက့ၤဝဲဒၣ်န့ၣ်လီၤ. ကဲသရၣ်, နလဲၤကွၢ်ခီနီစဲၣ်မၤသးကါလီၤ, လီၤဆီတမံၤမံၤက့ဧါ. လီၤဆီနၤ. အခီနီထံန့ၣ် လီၤဂာ်ကၢ်သိးအပၣ်ဒီးတၢ်သိတခါခါနၤ, ဆၢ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 နၤမၤသး ဘျီဒုန့ၣ် အတၢ်န့ၣ် နၢမူမုာ်မး. လီၤဆီဧါတလီၤဆီဧါဒုတဲတဘၣ်ဘၣ်သရၣ်ဧၢ, မ့မ့ၢ်လၢယၤန့ၣ်ယၤ ယပျၢ်ကွံာ်ထံဂီၤန့ၣ်ဃုခွး, မ့မ့ၢ်လၢနပျဲၢ်လၢ်အီၤလၢဝဲတဂၤမးန့ၣ် ခွံခွးညါသရၣ်ဧၢ. မၤကဒီးလၢခံတနွံန့ၣ်နီၤ အဘၢၣ်စၢၤယံာ်ထီၣ်ဝဲတနွံဘျီဒုဒီး ယဲအခိၣ်ဒိၣ်ဒီးအပျဲၢ်ခံဂၤအံၤန့ၣ်နီၤ ဟးအီၣ်ဝဲဒၣ်ခီနီလၢပှၤစဲၣ်ဃၣ်ဃၢၤန့ၣ် ဟးအီၣ်ဝဲဒၣ်တဝံၣ်လၢၤနီတစဲၣ်လၢၤဘၣ်ဒီး အီၣ်ဝံၣ်က့ၤဝဲဒၣ်ထဲမၢ်ဆွ့ခ့အခီနီစဲၣ်တစဲၣ်န့ၣ်လီၤ. ယဲဒီပျဲၢ်ဒီသရၣ်သၢဂၤအံၤန့ၣ် အတၢ်မၤအါအီၤဒီးတကျိၤနီၤ ဘၣ်လဲၤဘၣ်က့ၤအီၤဒီးယံာ်က့ၤအဃိသတးန့ၣ် အဝဲသ့ၣ်ကလဲၤအီၣ်ဘၣ်သးခီနီလၢမၢ်ဆွ့ခ့သ့ၣ်အသဝီ လၢမၢ်ဆွ့ခ့သ့ၣ်အစဲၣ်ဘၣ်ဆၣ်သနာ်က့န့ၣ် တတီၤညါအံၤဒုး အဝဲသ့ၣ်လဲၤတတုၤကြီကြီလၢၤဘၣ်. ယံာ်ထီၣ်ယံာ်ထီၣ်ဒီး တၢ်ဂ့ၢ်တၢ်ကျိၤဟဲအိၣ်ထီၣ်ဝဲတခါဒ်သိးဒီး ပှၤဒီပျဲၢ်ဒီသရၣ်သၢဂၤအံၤ ကလဲၤဘၣ်လၢမၢ်ဆွ့ခ့အသဝီန့ၣ်လီၤ. သရၣ်ဧၢ, ပှၤလီၤမၢ်အမူးအိၣ်တခါနၤ. မတဂၤလီၤမၢ်ဒီးလဲၣ်, အအိၣ်ဖဲလဲၣ်, အသဝီဖဲလဲၣ်. အသဝီန့ၣ်အိၣ်လၢအ့ကိသဝီ, အမံၤလၢဖိကွ့လီၤသရၣ်. အီၤန့ၣ် အဂ့ၢ်အကျိၤန့ၣ် ဒ်သိးယနၢ်ဟူဘၣ်န့ၣ် မ့ၢ်ပှၤတဂၤလၢမၢာ် မ့ၢ်ပှၤတဂၤလၢ တပိာ်ကျိၤပိာ်ကျဲ အီသံးအီမ့ၤ ကန့ၣ်ယါဒီးသရၣ်. အလီၤမၢ်ဟီဒုန့ၣ် အလီၤမၢ်န့ၢ်တလါလံသရၣ်. တၢ်မ့ၢ်သးအမါန့ၣ် ဟဲအိးထီၣ်တၢ်အမူးဖဲမဟါလီၤ. ဂ့ၤလံယါဒီးပျဲၢ်ဖိဧၢ, မ့ၢ်ကန့ၣ်ဒုး ပကဘၣ်လဲၤဝဲဒၣ်လၢအ့ယိသဝီယါဒီး သရၣ်ဧၢ, ပှၤလီၤမၢ်အမူးဒၣ်လီၤဒီး တလိၣ်နလဲၤဘၣ်သ့ၣ်သ့လီၤ, ယလဲၤတဂၤသ့ၣ် အန့ၣ်လီၤသရၣ်. သရၣ်အဲၣ်ဒိးလဲၤဒီးသရၣ်နီၢ်ကစၢ်ယၤအံၤဒုး ဘၣ်သ့ၣ်သ့ၣ်, မနုၤဒုးဘၣ်သ့ၣ်သ့ၣ်လဲၣ်နၤ နၤတဂၤအံၤသ့ၣ်. အီ, ကါအံၤမးသရၣ်, ဘၣ်သ့ၣ်သ့ၣ်, နကအဲၣ်ဒိးလဲၤအီၣ်မၢ်ဆွ့ခ့အခီနီဟီဧါသ့ နတၢ်န့ၣ်. ယဲအခိၣ်တဂၤအံၤန့ၣ် ဘၣ်မနုၤဃိလၢအဲၣ်ဒိးလဲၤဝဲဒၣ်လဲၣ်န့ၣ် တၢတထံၣ်န့ၣ် ကလဲၤအီၣ်ဘၣ်ခီနီက့ၤ, ခံထံၣ်တထံၣ်ဟီဒုန့ၣ် လၢမၢ်ဆွ့ခ့အဃိသ့ၣ်ပၣ်က့ၤ. ဘျီဒုန့ၣ် ယဲအိၣ်အူဖံးတဂၤအံၤန့ၣ်နီၤ, အမ့ၢ်ဝဲဒၣ်ခွါကမဲန့ၣ်လီၤ. အသးနံၣ်ကအိၣ်ဝဲဒၣ်ဖဲ 25 နံၣ်သ့ၣ်တဖၣ်ပၣ်န့ၣ်နီၤ, အဝဲလီၤဖးဝဲဒၣ်ဒီးအမါန့ၣ်လီၤ. စးထီၣ်ဖဲအဝဲလီၤဖးဒီးအမါဝံၤန့ၣ်နီၤ, ပိာ်မုၣ်လၢကွၢ်အီၤဂ့ၤ, ပိာ်မုၣ်လၢအဲၣ်အီၤန့ၣ်အိၣ်ဒီဒူၣ် ဘၣ်ဆၣ်သနာ်က့န့ၣ် ယဲအိၣ်နီၤ, ယဲသုးခိၣ်တဂၤအံၤန့ၣ် အဝဲတအဲၣ်ဆၢက့ၤနီတဂၤဘၣ်ဒီး အဝဲအိၣ်တ့ၢ်ဝဲဒၣ်ခွါကမဲနီၤ, တုၤဝဲဒၣ်လၢမုၢ်မဆါတနံၤညါအံၤန့ၣ်လီၤ. မ့ၢ်ဘၣ်တဲတီတီန့ၣ် ယဲသုးခိၣ်အဒိၣ်ကတၢၢ် အမံၤလၢကိးအူဖ့တဂၤအံၤန့ၣ် စးထီၣ်လၢအဝဲထံၣ်လိာ်သးဒီး ပှၤဆါခီနီကစၢ် မါဆွ့ခ့ဝံၤဘျီဒုန့ၣ် အသးလၢတဟူးတဝးလၢၤဘၣ်, အသးလၢ အိၣ်ဂၢၢ်တပၢၢ်သ့ၣ်တဖၣ်အံၤန့ၣ် ဟဲဟူးဟဲဂဲၤထီၣ်က့ၤဒီး တၢ်အဲၣ်သ့ၣ်တဖၣ်န့ၣ် ဟဲမဲထီၣ်ဟဲဖးထီၣ်က့ၤဝဲဒၣ်န့ၣ်လီၤ. ဖဲလၢအဝဲန့ၣ်ထံၣ်လိာ်သးဒီး ခီနီကစၢ်မါဆွ့ခ့န့ၣ် မ့ၢ်ဝဲဒၣ်တၢ်ဆၢကတီၢ်တကၠိၢ်ဖိလီၤအဃိသတးဒီး ယဲအခိၣ်တဂၤအံၤန့ၣ် အသူၣ်တမံအသးတမုာ်ဘၣ်နီၤ, အတစံးနၢ်အသးတမံဘၣ်ယါဒီး ဘၣ်မနုၤဃိလဲၣ်န့ၣ် ထံၣ်ဘၣ်ဝဲဒၣ်တကၠိၢ်ဖိလီၤ, ထံၣ်တဘျဲကွၢ်တဘျဲဘၣ်ယါဒီးနီၤ. ဘၣ်ဆၣ်သနာ်က့ အဝဲကွၢ်ဝဲဒၣ် အဝဲက့ၤဆိကမိၣ်တမှံဒီးထံၣ်တမှံက့ၤဝဲဒၣ်မါငွေခင် အမဲာ်ချံသ့ၣ်တဖၣ်န့ၣ်နီၤ, ပှဲၤဒီးတၢ်မဲာ်ဆှးဟီဧါ မ့တမ့ၢ်ဘၣ်ဟီဒုန့ၣ် မ့ၢ်အတၢ်ပျံၤအီၤဟီဧါန့ၣ်နီၤ, ယဲအခိၣ်ဒိၣ်ကတၢၢ်တဂၤအံၤန့ၣ် ထံၣ်တမှံထီၣ်က့ၤဝဲဒၣ်ဒီး ဘၣ်အသးမုာ်ဒိၣ်မးန့ၣ်လီၤ. Sorry နီၤ, ယဲအခိၣ်တဂၤအံၤ အဲၣ်ဘၣ်ဝဲဒၣ်လၢ မါဆွ့ခ့အဒ့မုၣ်မါငွေခင်ဟီနီၤ, sorry နီၤ. Okay, မါငွေခင်န့ၣ် မ့ၢ်ပိာ်မုၣ်တဂၤလၢ အဒိၣ်တၢ်ဘၣ်ဒုဘၣ်ဒ့, ဒီးအနါဒ့သ့ၣ်ဘျၢဘျၢဖိဒီးမဲာ်တူၢ်သူသူဖိန့ၣ်လီၤ. ပှၤပိာ်ခွါကိးဂၤဒဲးမ့ၢ်ထံၣ်န့ၣ် လၢပှၤပိာ်ခွါသ့ၣ်ကလီၤကီအီၤတကါန့ၣ်လီၤ. မုၢ်ဝါထီၣ်ဘျီဒုန့ၣ် ယဲဒီးအပျဲၢ်န့ၣ် ဒိးထီၣ်ဝဲဒၣ်ချံဒီး ဟဲဝဲဒၣ်လၢ အ့ကိအသဝီန့ၣ်လီၤ. တဘျီညါအံၤန့ၣ် ယဲအိၣ်အူဖ့န့ၣ် တသိးဝဲဒၣ် ဆ့ကၤ uniform လၢ ပလံးသ့ၣ်ယဲသ့ၣ်သိးဝဲလၢၤဘၣ်နီၤ, ဟဲသိးက့ၤဝဲဒၣ်ပှၤမုၢ်ဆ့ၣ်မုၢ်ဂီၤ အတၢ်ကူတၢ်သိးန့ၣ်လီၤ. ကူထီၣ်ဝဲဒၣ်ဒီးထဲကူတဘ့ၣ်ဒီး ဆ့ကၤစုထီဖိတဘ့ၣ်န့ၣ်လီၤ. အဟ့ သရၣ်, တဘျီညါအံၤ နသိးထီၣ်လၢ ဆ့ကၤမုၢ်ဆ့ၣ်မုၢ်ဂီၤဟီလဲၣ်. အါ, မုၢ်ဆ့ၣ်မုၢ်ဂီၤ တလိၣ်ဘၣ်, ကဲထီၣ်လၢချံပူၤမ့ၢ်ချ့ဟီ, ခဲကီးဒီးခီနီကလၢၤဘၣ်ဖုးဒီး တဘျီညါအံၤန့ၣ် မါငွေခင်တဂၤ အတၢ်ပျံၤသ့ၣ်တဖၣ်လီၤစှၤဒီး ဘၣ်ဆၣ်သနာ်က့အမဲာ်ချံတၢ်ကွၢ်သ့ၣ်တဖၣ်န့ၣ် ပှဲၤဒီးတၢ်မဲာ်ဆှးဒီး တူၢ်လိာ်ခီၣ်ဆၢဝဲဒၣ်ယဲအခိၣ်ဒီးအပျဲၢ်ခံဂၤအံၤန့ၣ်လီၤ. မါငွေခင်န့ၣ် တဲသကိးတၢ်ဒီးယဲအခိၣ် ကိးအူဖ့, မ့မ့ၢ်လၢအနီၢ်မါဆွ့ခ့ဟီဒုန့ၣ် တၢ်ဖံးတၢ်မၤအါဝဲဒၣ်လၢဟံၣ်လီၢ်ခံတကပၤန့ၣ်လီၤ. ယဲအိၣ်န့ၣ် တဲသကိးတၢ်ဒီးမါငွေခင် မါဆွ့ခ့သ့ၣ်အမိၢ်ဒီး တဲသကိးတၢ်ဒီးမါငွေခင်ဒီး ခီဖျိလၢပှၤကိးလံကဘၣ်လဲၤလီၤအဃိသတးဒီး ယဲအိၣ်ဒီးအပျဲၢ်ခံဂၤန့ၣ် ဘၣ်က့ၤဝဲဒၣ်န့ၣ်လီၤ. ယဲအိၣ် ယဲအခိၣ်အူဖ့တဂၤအံၤ တဘၣ်သးက့ၤဘၣ် ဘၣ်ဆၣ်သနာ်က့န့ၣ် ခီဖျိလၢ အဝဲဟဲဒၣ်အံၤလၢမူဒါဖီခိၣ်အဃိသတးဒီး အဝဲကဘၣ်က့ၤန့ၣ်လီၤ. ယဲအိၣ် ယဲအခိၣ် ပလံးအခိၣ်အူဖ့တဂၤအံၤန့ၣ် က့ၤဝဲဒၣ်လၢကျဲဒီး က့ၤဝၢ်လီၤလိာ်ဝဲဒၣ်လၢ ဖိခွ့အဟံၣ်ဒီး စံးဝဲဒၣ်ဖိခွ့အဂ့ၢ်အကျိၤန့ၣ်လီၤ. တၢ်လၢဖိခွ့န့ၣ်န့ၣ် မ့ၢ်ပှၤတဂၤလၢပှၤမၢာ်ပှၤတပိာ်ကျိၤပိာ်ကျဲဘၣ်, ဒီးတကနၣ်ဃုာ်အဖိမါဒီးအဖိနီတဘျီဘၣ်ဒီး ဟးမူၤဟးအီဟးလီၤဃံၣ်တုၤဖဲန့ၣ် မံဖဲန့ၣ် တုၤဖဲန့ၣ် အီၣ်ဖဲန့ၣ်, ဒီးမ့ၢ်ပှၤတဂၤလၢတကနၣ်ဃုာ်ဖိမါနီတဘျီဘၣ်ဒီး မ့ၢ်ပှၤတဂၤလၢ အဲၣ်လီၤဒၣ်ထဲကစၢ်သးဒီး အီသံးအီမ့ၤကိးမုၢ်နံၤကိးမုၢ်နၤဒဲးန့ၣ်လီၤ. ဖိခွ့န့ၣ် စးထီၣ်လီၤမၢ်ဝဲဒၣ်လၢအပူၤကွံာ်တလါလံန့ၣ်လီၤ. ဒီးယဲသ့ၣ်ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် လူၤဃုစးဝဲဒၣ်အသမုၣ်သကိးတနီၤန့ၣ်, တနီၤနီၤဟီဒုဒီး တအိၣ်လၢသဝီဘၣ်. အသကိးလၢအိၣ်လၢသဝီပူၤတနီၤန့ၣ် ယဲဒီးအပျဲၢ်သ့ၣ်တဖၣ်န့ၣ် သံကွၢ်သံဒိးဝဲဒၣ်ဝံၤဘျီဒုန့ၣ် ဟးက့ၤဝဲဒၣ်လၢအလီၢ်ကျဲန့ၣ်လီၤ. စးထီၣ်ဖဲန့ၣ်ဝံၤအလီၢ်ခံ ယဲအခိၣ်ပလံးအခိၣ်အမံၤလၢအူဖ့တဂၤအံၤန့ၣ် ဖဲအချုးဆၢကတီၢ် တဘျီလၢ်လၢ်လၢအဝဲမ့ၢ်ချုးန့ၣ် အဝဲလဲၤဟးလိာ်ကွဲဝဲဒၣ်လၢ မါငွေခင် မါဆွ့ခ့သ့ၣ်အခီနီၣ်စဲန့ၣ်လီၤ. တဘျီလၢ်လၢ်လၢအမ့ၢ်ချုးန့ၣ် အဝဲလဲၤနုာ်လီၤဟးထီၣ်ထီဘိလီၤအဃိသတးဒီး ယဲအခိၣ်တဂၤအံၤန့ၣ် မုာ်လိာ်သးဒီး မါငွေခင် မါဆွ့ခ့အမိၢ် ဒိၣ်မးန့ၣ်လီၤ. လီၤဒုးလိာ်သးဒိၣ်ထီၣ်မးဒိၣ်ထီၣ်ယၤဒီးနီၤ. မါငွေခင်နာ်က့သ့ၣ်န့ၣ် ဒ်ယံာ်ဒီးဒ်လီၤဒုးထီၣ်ဒီး ပလံးအခိၣ်ယဲအခိၣ် အူဖ့အံၤန့ၣ်လီၤ. တုၤဒၣ်လဲာ်လၢတဘျီတခီၣ်န့ၣ် အဝဲသ့ၣ်ခံဂၤဟးလၢကျိးပူၤဒီး တဲသကိးဘၣ်တၢ်န့ၣ်လီၤ. မ့မ့ၢ်လၢအနီၢ်မါဆွ့ခ့ဟီဒုန့ၣ် အဒ့မုၣ်မါငွေခင်ဟးထီၣ်ဟးလီၤဒီး ပလံးခိၣ်ယဲအခိၣ်အူဖ့အံၤန့ၣ် အဝဲဘၣ်ယိၣ်တၢ်ဒိၣ်မးန့ၣ်လီၤ. ဘၣ်ဆၣ်သနာ်က့န့ၣ် လၢပိာ်ခွါတကပၤဟီဒုန့ၣ် ကဲဝဲဒၣ်ပှၤအိၣ်ဒီးပတီၢ်ဒီးလီၢ်လၤဒီး ယၤဒူ ကဲဝဲဒၣ်ယဲအခိၣ်ဖးဒိၣ်တဂၤအဃိသတးဒီး မါဆွ့ခ့န့ၣ် စံးဆးဝဲဒၣ်အဒ့မုၣ်စ့ၢ်ကီးန့ၣ်လီၤ. ယဲအခိၣ်န့ၣ် ဆိကမိၣ်ထီၣ်ဝဲဒၣ်, တၢ်အံၤ ယမ့ၢ်လဲၤဃ့ဘၣ်ဖုးမါငွေခင်လၢအမိၢ်အိၣ်ဒီး အမိၢ်ဒုးကတူၢ်လိာ်တၢ်ဟီ, ဘၣ်ဆၣ်သနာ်က့ ယမ့ၢ်မၤဒ်အံၤဒုး ပဆူၣ်တလၢလၢမါငွေခ့ၣ်အဖီခိၣ်ဧါ. ဘၣ်ဆၣ်သနာ်က့ဒုး ယကြၢးစးကွၢ်ဆိမါငွေခ့ၣ်လီၤ. ယဲအခိၣ်အိၣ်ဖံးတဂၤ ဆိကမိၣ်ဝဲဒ်န့ၣ်ဝံၤဒီး တယံာ်တမီၢ်ဘၣ်အတီၢ်ပူၤန့ၣ်နီၤ ဘူၣ်ဘၣ်ဝဲဒၣ်န့ၣ်လီၤ. ဘူၣ်ဘၣ်အဃိသတးန့ၣ် မ့မ့ၢ်လၢယဲအိၣ်အိၣ်ဖံးဟီဒုန့ၣ် ဟံးန့ၢ်ဝဲဒၣ်တၢ်ခွဲးတၢ်ယာ်ဒီး ဃ့ဝဲဒၣ်အခွဲးန့ၣ်လီၤ. ဒီးဖဲန့ၣ်နီၤ ယဲအိၣ်အိၣ်ဖံးန့ၣ် လဲၤဝဲဒၣ်လၢမါငွေခ့ၣ်အိၣ်ဒီး ကိးဟးဝဲဒၣ်လၢဘူၣ်ပူၤဒီး အဝဲသ့ၣ်လဲၤထီၣ်ဝဲဒၣ်လၢဖၠၣ်သ့ၣ်မနုၤသ့ၣ်လၢဘူၣ်ပူၤသ့ၣ်ဒ်သိးသိးန့ၣ်လီၤ. ယဲအခိၣ်ဒီးမါငွေခ့ၣ်န့ၣ် ဟးလိာ်ကွဲဝဲဒၣ်လၢဘူၣ်ပူၤဒီး မုာ်ဒိၣ်မးနီၤ အဝဲသ့ၣ်ခံဂၤအံၤန့ၣ် ဘူၣ်နာ်က့ၤသ့ၣ်န့ၣ် ဘူၣ်ဘၣ်ညါဖးဒိၣ် ဝၤဆါတၢ်အိၣ်မျိုးမျိုးနီၤ တၢ်ကူတၢ်ကၤမ့ၢ် တၢ်ကၠီၣ်ဧါမ့ၢ် ခေါက်ဆွဲကၠီၣ်ဧါမ့ၢ် ခီနီဧါ ကိၣ်တယိၤဧါဒုးတဲလၢၤတဂ့ၤနီၤ ဘူၣ်ဖးဒိၣ်န့ၣ်လီၤ. ယဲခိၣ်အိၣ်ဖံးဒီးမါငွေခ့ၣ်န့ၣ် ဆ့ၣ်နီၤဝဲဒၣ်လၢတၢ်လီၢ်လီၤဟိတတီၤဒီး ဖဲန့ၣ် ယဲအခိၣ်တဂၤန့ၣ် စံးဝဲဒၣ်မါငွေခ့ၣ်လၢ မါငွေခ့ၣ်, ယအဲၣ်ဒိးတဲနၤတၢ်အိၣ်တခါ, ယမ့ၢ်တဲနၤန့ၣ် မ့ၢ်နကသးဟဲထီၣ်ယၤဧါ. မ့မ့ၢ်လၢမါငွေခ့ၣ်ဟီဒုန့ၣ် အိ ကၠီအိၣ်ဖံးဧၢ, နၤမးနတတဲဘၣ်ယၤဒံးဒီး မ့ၢ်ယကဘၣ်သးဟဲထီၣ်နၤမနုၤဒ်လဲၣ်. မ့ၢ်ကၢ်န့ၣ် ယကတဲနၤရှဲရှဲဖိလီၤနၤ. ယအဲၣ်နၤလီၤမါငွေခ့ၣ်, ယအဲၣ်ဒိးဖျီသးဒီးနၤလီၤမါငွေခ့ၣ်ဧၢ. မါငွေခ့ၣ်န့ၣ် ဃၣ်အမဲာ်လၢအဃၣ်ဃၢၤတထံၣ်ဃီန့ၣ်လီၤ. မါငွေခ့ၣ် တဘၣ်သး ယဲအခိၣ်တဂၤအံၤဘၣ်ဒုးတမ့ၢ်ဘၣ်နီၤ. မါငွေခ့ၣ်န့ၣ် သ့ၣ်ညါပာ်စၢၤဝဲလံ ယဲအခိၣ်တဂၤအံၤန့ၣ် အတၢ်သးအိၣ်အီၤန့ၣ်နီၤ. မါငွေခ့ၣ်န့ၣ် အဝဲအဲၣ်ဘၣ်ဝဲဒၣ် ယဲအခိၣ်တဂၤအံၤစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ မါငွေခ့ၣ်န့ၣ် အတၢ်ကီတၢ်ခဲအိၣ်တခါ, မါငွေခ့ၣ်န့ၣ် ဃၣ်ကွၢ်က့ၤဝဲဒၣ် ယဲအိၣ်ဖံးဒီး တဲထီၣ်ဝဲဒၣ်လၢ ကၠီအိၣ်ဖံးဧၢ, ယၤန့ၣ် ယကဲမုၣ်ကနီၤနၤအံၤသ့ၣ်န့ၣ် ယတမ့ၢ်မုၣ်ကနီၤစ့ၢ်စ့ၢ်လၢၤဘၣ်. မါငွေခ့ၣ်န့ၣ် တဲဝဲဒၣ်ယဲအိၣ်ဖံးဒ်အံၤဝံၤဒီး အမဲာ်ထံသ့ၣ်တဖၣ်လီၤန့ၣ်လီၤ. မ့မ့ၢ်လၢယဲအိၣ်ဖံးဟီဒုန့ၣ် အိ ဒ့မုၣ်ဧၢ, တဲထီၣ်ဝဲဒၣ်ဒ်န့ၣ်ဝံၤဒီး ယဲခိၣ်အိၣ်ဖံးတဂၤအံၤန့ၣ် ဖီဃုာ်ထီၣ်ဝဲဒၣ်မါငွေခ့ၣ်ဒီး မ့မ့ၢ်မါငွေခ့ၣ်အခိၣ်သၣ်ဃံဟီဒုန့ၣ် ယူနုာ်ဝဲဒၣ်လၢအသးနါပှၢ်လိၤဒီးဖူလဲၤဝဲဒၣ်န့ၣ်လီၤ. ဘျီဒုန့ၣ် ယဲအိၣ်ဖံးန့ၣ် တဲက့ၤအီၤလၢ တၢ်သ့ၣ်တဖၣ်န့ၣ် ယတခဲနီတမံၤဘၣ်. ယၤနာ်က့ၤသ့ၣ်န့ၣ် တမ့ၢ်ဖိသၣ်ခွါဘၣ်မး, ယကဲဝဲဒၣ်ခွါကမဲတဂၤစ့ၢ်ကီးလီၤ. တၢ်သ့ၣ်တဖၣ်န့ၣ် တလိၣ်ဆိကမိၣ်လၢၤဘၣ်နီၤ, သးပ့ၤနီၣ်ကွံာ်ဝံၤလီၤ. နၤဒီးယၤ ပကစးထီၣ်သူၣ်ထီၣ်က့ၤပတၢ်အဲၣ်လၢအတီ, ဒီးပကအဲၣ်လိာ်သး တုၤလၢပသံလီၤယၤဒီးနီၤ. ယဲအခိၣ်အိၣ်ဖံးတဂၤအံၤန့ၣ် တဲဝဲဒၣ် မါငွေခ့ၣ်ဒ်န့ၣ်ဝံၤဒီး စိလီၤအခိၣ်ဒီးကွၢ်လီၤဝဲဒၣ်မါငွေခ့ၣ်အမဲာ်သၣ်လၢအသးနါပှၢ်လိၤအံၤန့ၣ်လီၤ. ယဲအိၣ်ဖံးန့ၣ် စံးဝဲဒၣ်မါငွေခ့ၣ်လၢ နၤမးဒ့မုၣ်ငွေခ့ၣ်, မ့ၢ်နအဲၣ်ကၠီက့ဧါ. မ့မ့ၢ်လၢမါငွေခ့ၣ်အီၤဒုန့ၣ် တစံးဆၢတၢ်နီတမံၤဘၣ်ဒီး ဒၢမဲာ်ထံမဲာ်နိဒီး မိာ်ထီၣ်ကွၢ်ဝဲဒၣ် ယဲအိၣ်ဖံးအမဲာ်ဒီး ကျၢၢ်ကျၢ်လီၤအခိၣ်န့ၣ်လီၤ. စးထီၣ်ဖဲန့ၣ်ဝံၤလီၢ်ခံ ယဲအိၣ်ဖံးန့ၣ် လဲၤဃ့ဝဲဒၣ်မါငွေခ့ၣ်ဒီး မၤဝဲဒၣ်စ့စၣ်ပွဲ, ခီပညီန့ၣ် ယဲအိၣ်ဖံးန့ၣ် လဲၤဃ့ဝဲဒၣ်မါငွေခ့ၣ်ဒီး အဝဲသ့ၣ်မၤလီၤတံၢ်လီၤဆဲးဝဲဒၣ်တၢ်ဖျီမုၢ်နံၤမုၢ်သီသ့ၣ်တဖၣ်န့ၣ်လီၤ. မ့မ့ၢ်လၢမါဆွံခ့ၣ်ဟီဒုန့ၣ် လီၤကီထွဲဝဲဒၣ်အဒ့မုၣ်မါငွေခ့ၣ်ဘၣ်ဆၣ်သနာ်က့ ဒ်သိးဒီးအဒ့မုၣ်မါငွေခ့ၣ် ကအိၣ်ဘၣ်မုာ်မုာ်ခုၣ်ခုၣ်ဘီၣ်ဘီၣ်ညီညီအဂီၢ်န့ၣ် အဝဲဘၣ်တူၢ်လိာ်ဝဲဒၣ်န့ၣ်လီၤ. ဘျီဒုန့ၣ်နီၤ ယဲအိၣ်ဖံးတဂၤအံၤန့ၣ် လၢအတၢ်မၤအီၤဒီးတခီခီနီၤ လၢအတၢ်ဖျီတၢ်ဂ့ၢ်တၢ်ကျိၤတကပၤအီၤဒီးတခီခီဒီး တၢ်ဖံးတၢ်မၤစိာ်ဝဲဒၣ်ဒိၣ်မးန့ၣ်လီၤ. ဘၣ်တနံၤန့ၣ် အပျဲၢ်တဂၤဟဲလၢအအိၣ်ဒီး သရၣ်ဧၢ, ပှၤလီၤမၢ်အမူးအိၣ်ထီၣ်တမူးဒီးလံနၤသရၣ်. အိၣ်သဝီဖဲလဲၣ် မတဂၤလဲၣ်. အမံၤန့ၣ်လၢမီၤစီၤသရၣ်, အသးနံၣ်ဟီဒုန့ၣ် အိၣ်ဝဲဒၣ် 13 နံၣ်ဒံးလီၤ. အသဝီဟီဒုန့ၣ်လၢ အ့ကိသဝီတကပၤလီၤ. မ့မ့ၢ်လၢယဲအခိၣ်အိၣ်ဖံးဟီဒုန့ၣ် စံးက့ၤဝဲဒၣ်အပျဲၢ်လၢ ဘၣ်သ့ၣ်သ့ၣ်ဖိသၣ်တဂၤအံၤ လီၤအုးသံလၢထံမး, တသ့ဧါ. လီၤအုးသံလၢထံဒု တမ့ၢ်ဘၣ်ပၠးလဲၣ်သရၣ်, ဘၣ်မနုၤဃိလဲၣ်န့ၣ် ပှၤလၢအိၣ်လၢအ့ယၤဝတံၤတၢ်တကပၤအံၤန့ၣ် အါတက့ၢ်လၢအပှီၢ်ထံသ့ကိးဂၤဒဲးလီၤ. လၢဃုာ်ဒီးဖိဒံဖိသၣ်ဒီးထွံၣ်ဒီး သၣ်မံညီၤဒီးထိးသ့ၣ်ခဲလၢာ်လီၤ. အဟ့ၣ် ထဲထဲန့ၣ်ညါတဲ, အၢယၤဒီး အၢယၤဒီး မ့မ့ၢ်ကန့ၣ်ဟီဒုန့ၣ် ခဲအံၤကီးန့ၣ် ပကဘၣ်လဲၤဃုသ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤတခါအံၤလၢအ့ကိသဝီယါဒီး ပကလဲၤခဲအီၤကီးလီၤ. မ့ၢ်ကၢ်န့ၣ်ဒုးသရၣ်ဧၢ, ဘၣ်မဲာ်လီၤနၤ, ပမ့ၢ်လဲၤလၢန့ၣ်ဒုး ပကလဲၤတုၤဘၣ်လၢနစလဲမုၣ် မၢ်ငွေခင်သ့ၣ် အခီနီဆဲးတမ့ၢ်ဧါသရၣ်, မ့ၢ်လဲၤတုၤလၢန့ၣ်ဒုး နကဘၣ်ဒုးအီၣ်ဘၣ်ခီနီခီလီၤလီၤလီၤနီၤ. နသုခံဂၤမးတကးဘၣ်, ယဲဖိလၢအဃၣ်ဃၢၤသ့ၣ်တဖၣ်န့ၣ် ဟဲကိးခဲလၢာ် ယကကွ့နသုလၢကးကးလီၤ. လၢခံတနံၤန့ၣ် ယဲအခိၣ်အိၣ်ဖံးဒီးအပျဲၢ်ဃုဂၤန့ၣ် လဲၤဃီၤဝဲဒၣ်လၢ အ့ကိသဝီန့ၣ်လီၤ. ဖဲလၢအဝဲသ့ၣ်တုၤလၢအ့ကိသဝီဘျီဒုန့ၣ် ထံၣ်လိာ်သးဒီးသဝီသးပှၢ်, ဒီးလဲၤဝဲဒၣ်လၢမီၤစီၤသ့ၣ်အဟံၣ်ဘျီဒုန့ၣ် သံကွၢ်သံဒိးဝဲဒၣ်တၢ်ဂ့ၢ်တၢ်ကျိၤန့ၣ်လီၤ. ဖိသၣ်ဖိမီၤစီၤအံၤန့ၣ် အသးနံၣ်အိၣ်ဝဲဒၣ်ထဲ 13 နံၣ်န့ၣ်လီၤ. ဖိသၣ်မီၤစီၤတဂၤအံၤ အမၤတၢ်မၤလၢ မၢ်ဆွ့ခင်ဒီးမၢ်ငွေခင်အခီနီဆဲးန့ၣ်လီၤ. ယဲအခိၣ်အိၣ်ဖံးတဂၤအံၤန့ၣ် သံကွၢ်သံဒိးဒၣ်ဝံၤဒီး ဟးက့ၤဝဲဒၣ်လၢမၢ်ဆွ့ခင် မၢ်ငွေခင်သ့ၣ်အဟံၣ်န့ၣ်လီၤ. ယဲအခိၣ်အိၣ်ဖံးဒီးအပျဲၢ်သ့ၣ်တဖၣ်အံၤ ထီၣ်လၢဟံၣ်ပူၤတထံၣ်ဃီဒီး မၢ်ဆွ့ခင် မၢ်ငွေခင်အမိၢ်ဒီးလၣ်န့ၣ်န့ၣ် တူၢ်လိာ်ခီၣ်ဆၢဝဲဒၣ်ယဲအခိၣ်ဒီးအပျဲၢ်သ့ၣ်တဖၣ်အံၤန့ၣ်လီၤ. ဖဲန့ၣ်နီၤ မၢ်ဆွ့ခင်ဒီးမၢ်ငွေခင်န့ၣ် အိၣ်လၢဟံၣ်လီၢ်ခံဒီး ဟဲတူၢ်လိာ်ခီၣ်ဆၢဝဲဒၣ် ယဲအခိၣ်ဒီးအပျဲၢ်သ့ၣ်တဖၣ်အံၤစ့ၢ်ကီးန့ၣ်လီၤ. ယဲအခိၣ်အိၣ်ဖံးအံၤန့ၣ် ပာ်လီၤသးဒ်သိးဒီးကစးကွၢ်တၢ်လၢမၢ်ဆွ့ခင်အအိၣ်န့ၣ်လီၤ. ဘၣ်ဆၣ်သနာ်က့ အဝဲကွၢ်က့ၤဝဲဒၣ်အတၢ်အဲၣ်တီမုၣ်မၢ်ငွေခင်န့ၣ် အမဲာ်သၣ်လီၤသံဒီးအမဲာ်သၣ်တမုာ်အါဘၣ်. အဃိသတးဒီးနီၤ ယဲအခိၣ်တဂၤအံၤန့ၣ် စံးဝဲဒၣ်အတၢ်အဲၣ်တီမုၣ်မၢ်ငွေခင်လၢ မၢ်ငွေခင်, နဘၣ်မနုၤဒ်လဲၣ်, နအိၣ်တဆူၣ်ဘၣ်ဟီဧါနီၤ. စးထီၣ်လၢအဝဲကဲထီၣ်ဒီတၢ်အဲၣ်တီဒီးမၢ်ငွေခင်ဝံၤအလီၢ်ခံန့ၣ် အဝဲတကိးဝဲဒၣ်လၢငွေခင်နီတဘျီလၢၤဘၣ်. ကိးဝဲဒၣ်လၢခင်န့ၣ်လီၤ. ဘၣ်ဆၣ်သနာ်က့တဘျီညါအံၤ ခီဖျိလၢမူဒါဖီခိၣ်တၢ်ဖံးတၢ်မၤအဖီခိၣ်ဒီး ကိးဘၣ်ဝဲဒၣ်လၢမၢ်ငွေခင်န့ၣ်လီၤ. အတၢ်အဲၣ်တီမုၣ်မၢ်ငွေခင်န့ၣ် တတဲဆၢက့ၤအီၤတၢ်နီတမံၤဘၣ်ဒီး ဂံၤဂုၤဝဲဒၣ်အခိၣ်သၣ်ဃံန့ၣ်လီၤ. ဖဲန့ၣ်အဆၢကတီၢ် လၢတဖျးမဲာ်အတီၢ်ပူၤန့ၣ် မုၢ်ဂၤဒီးလၢခင်တဂၤ တနီၤထီၣ်ဝဲတထံၣ်ဃီဒီး လီၤဃံၣ်ဝဲဒၣ်တထံၣ်ဃီန့ၣ်လီၤ. ဟါ, မုၢ်ဂၤ, နဘၣ်မနုၤဒ်လဲၣ်. ဟ့ၣ်, လဲၤလဲၤ ကွၢ်ကွၢ်ပယါထံၣ်အီၤ မုၢ်ဂၤဘၣ်မနုၤဒ်လဲၣ်. ဖဲန့ၣ်နီၤ ပှၤအိၣ်ဟံၣ်ဘူးဃီဃၢၤသ့ၣ်တဖၣ်န့ၣ် နၤဟဲကံၣ်ယၤဟဲကံၣ်ဒီး ပှၤဟဲကွၢ်ဝဲဒၣ်န့ၣ်လီၤ. အိၣ်တကၠိၢ်ဖိဒီး ဒီးလၢခင်တဂၤ ဟိးထီၣ်ဝဲဒၣ်ဒီး အမဲာ်ချံသ့ၣ်တဖၣ် အိၣ်ဝဲဒၣ်ဂီၤအူကလးန့ၣ်လီၤ. အဘ့ၣ်သ့ၣ်တဖၣ်န့ၣ် တနီၤထီၣ်ဒီး ကပၢၤသ့ၣ်တဖၣ်န့ၣ် လီၤစုဝဲဒၣ်ဒီတဂၤန့ၣ်လီၤ. ဖဲန့ၣ်နီၤ ဒီးလၢခင်တဂၤ ဃၣ်ဃီၤအသးလၢ ယဲအိၣ်ဖံးအအိၣ်ဒီး ယဲအိၣ်ဖံးဧၢ, ယၤန့ၣ် ယမ့ၢ်မီၤစီၤလီၤ. ကွၢ်ထံဝဲဒၣ်ယဲအမဲာ်ထံထံဒီး တဲထီၣ်ဝဲဒၣ်ဒ်န့ၣ်အဃိသတးဒီး ယဲအခိၣ်အိၣ်ဖံးတဂၤအံၤန့ၣ်နီၤ လီၤကမၢကမၣ်ဘၣ်အီၤဒိၣ်မးန့ၣ်လီၤ. ပှၤလၢအမၤသံယၤန့ၣ် အိၣ်ဖဲဟံၣ်တဖျၢၣ်အံၤပူၤလီၤ. ယသးတမံနီတစဲးဘၣ် ယဲအခိၣ်ဧၢ. မ့ၢ်ကၢ်န့ၣ် ပှၤလၢအမၤသံနၤန့ၣ်မတဂၤလဲၣ်. ယဲန့ၣ် သံကွၢ်က့ၤဝဲဒၣ် ပှၤလၢလီၤပူတၢ်တဂၤအံၤန့ၣ်လီၤ. တဘျီဃီဖဲန့ၣ် ပှၤလၢဟဲကွၢ်စူၣ်ကွၢ်လ့ၤတၢ်လၢဟံၣ်ကပီၤဟံၣ်ကပၤသ့ၣ်တဖၣ်န့ၣ်နီၤ တဲထီၣ်ဝဲဒၣ်လၢ မၢ်ငွေခင် မၢ်ဆွ့ခင်သ့ၣ်အဟံၣ်န့ၣ် ဒီးလၢခင်အမိၢ်န့ၣ် တၢ်လီၤပူအီၤ တၢ်နုာ်လီၤဒီးအီၤယါဒီးနီၤ နၤတဲယၤတဲဒီးဟူထီၣ်သၣ်လီၤဝဲဒၣ်ဒီးသဝီဒီးနၤဟဲကွၢ်ယၤဟဲကွၢ်န့ၣ်လီၤ. ပှၤလၢအမၤသံယၤန့ၣ် မၢ်ငွေခင်လီၤ. မၢ်ငွေခင်တဂၤ တုၤလၢအနၢ်ဟူထီၣ်ဝဲဒၣ်ပှၤယၢၤထီၣ်အမံၤတဘျီဃီဒီး အလီၤဃံၣ်ဒီးအသးပ့ၤနီၣ်အသးန့ၣ်လီၤ. တယံာ်တမီၢ်ဘၣ်အတီၢ်ပူၤန့ၣ် သူၣ်က့သးပှၢ်ဒီးသရၣ်လၢအနီၢ်ဟးထီၣ်တၢ်ဝံတၢ်နါတၢ်ကလၤသ့ၣ်တဖၣ်န့ၣ် ဟဲတုၤဝဲဒၣ်န့ၣ်လီၤ. ယဲအခိၣ်အိၣ်ဖံးတဂၤအံၤန့ၣ် တနီၤထီၣ်ဝဲဒၣ်ဒီတဂၤန့ၣ်လီၤ. အသးတမုာ်နီတစဲးဘၣ်. ဒီးတဲထီၣ်ဝဲဒၣ်လၢ ကဲ မီၤစီၤ, နတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ် ယကမၤန့ၢ်နၤလၢအဂ့ၤကတၢၢ်လီၤ. ယအမါခၢလီၤ. ဘၣ်ဆၣ်သနာ်က့လၢမုၢ်ဂၤဒီးလၢခင်အအိၣ်န့ၣ် အတၢ်အိၣ်ဆူၣ်အိၣ်ချ့တဂ့ၤဘၣ်. အဃိသတးန့ၣ် နဟးထီၣ်ကွံာ်ဟီ, ယကမၤန့ၢ်နၤတုၤလၢပီၢ်ထီၣ်ဒၣ်ဝဲ, ယကဟံးန့ၢ်နၤအရ့, ကမၤန့ၢ်နၤတုၤလီၤတီၤလီၤလီၤ. ယဲအခိၣ်န့ၣ်တဲဝဲဒၣ်ဒ်န့ၣ်မးဒီး ပှၤကလၤမီၤစီၤအကလၤအံၤန့ၣ် ဟးထီၣ်ကွံာ်လၢမုၢ်ဂၤဒီးလၢခင်အပူၤန့ၣ်လီၤ. ယဲအိၣ်ဖံးန့ၣ် တဲဝဲဒၣ်ဒ်န့ၣ်ဝံၤဒီး တဲပြဲၣ်တဒုအံၤဟးထီၣ်ဒီး မ့မ့ၢ်လၢဒီးလၢခင်န့ၣ် နီၣ်လီၤက့ၤအသးန့ၣ်လီၤ. ယဲအခိၣ်အိၣ်ဖံးအံၤန့ၣ် တဲထီၣ်ကဒီးဝဲဒၣ်လၢ ကဲ ပျဲၢ်ဖိဧၢ, လဲၤဖီၣ်ကွံာ်မၢ်ငွေခင်န့ၣ်လံ. ယဲဖိတဂၤန့ၣ် ထုးထီၣ်ဝဲဒၣ်လဲၤထံးဒီး လဲၤထံးထီၣ်ဝဲဒၣ်မၢ်ငွေခင်အစုန့ၣ်လီၤ. ပှၤထံၣ်ထီၣ်ပှၤဖီၣ်အီၤဝံၤအိၣ်တကၠိၢ်ဖိလံ ဘၣ်ဆၣ်သနာ်က့န့ၣ် မၢ်ငွေခင်တဂၤ တနီၣ်ထီၣ်အသးဒံးဘၣ်. ကအိၣ်ဝဲဒၣ်အမံးနံး 20 ဘျဲၣ်မးဒီး မၢ်ငွေခင်န့ၣ် နီၣ်ထီၣ်က့ၤအသးန့ၣ်လီၤ. ယဲအဒိၣ်ကတၢၢ် ယဲအူဖံးန့ၣ် စံးဝဲဒၣ်မၢ်ငွေခင်လၢ ကဲ မၢ်ငွေခင်ဧၢ, အခါအံၤပှၤသူၣ်က့သးပှၢ်သ့ၣ်အီၤဒီးဟဲတုၤလံ. နတၢ်ကမၣ်တၢ်လၢနမၤပာ်သ့ၣ်တဖၣ်န့ၣ် နတဲပျးယၤလၢတၢ်မ့ၢ်တၢ်တီပူၤခဲလၢာ်နီၤ. ယဲအူဖံးန့ၣ် သံကွၢ်အီၤဒ်န့ၣ်ဒီး မ့မ့ၢ်လၢမၢ်ငွေခင်အီၤဒ်န့ၣ် မဲာ်ထံမဲာ်နိလီၤဒီးဟီၣ်ထီၣ်ဝဲဒၣ်န့ၣ်လီၤ. အိၣ်တကၠိၢ်ဖိမးဒီး မၢ်ငွေခင်န့ၣ် တဲထီၣ်က့ၤဝဲဒၣ်လၢ ယကတဲပျးဒၣ်ဝဲ, ယကတဲပျးဒၣ်ဝဲ. ဘၣ်တနံၤန့ၣ် မူခိၣ်စူၤညါန့ၣ် စူၤညါလၢကၠီၣ်မဲာ်ကၠီၣ်နါတဖးဘၣ်. မၢ်ငွေခင်တဂၤ ကရီကဒါဟးက့ၤဝဲဒၣ်လၢအသဝီန့ၣ်လီၤ. တနံၤညါအံၤန့ၣ် မၢ်ငွေခင်တဂၤ ဆၢဝဲဒၣ်ညၣ်အုၣ်ညၣ်ခၣ်သ့ၣ်တဖၣ်လၢဝ့ၢ်ပူၤဝံၤလံအဃိသတးဒီး အစုလိၤန့ၣ် တဟးက့ၤကၠီၤတၢ်နီတမံၤဘၣ်, ဟးက့ၤကၠီၤဝဲဒၣ်ထဲခိၣ်မီၤတဘ့ၣ်န့ၣ်လီၤ. ကျၢၢ်ဝဲဒၣ်ခိၣ်မီၤဒီးဆိလီၤခိၣ်ဒီး ဂုာ်ကျဲးစၢးဟးဝဲဒၣ်လၢအချ့ကတၢၢ်န့ၣ်လီၤ. ဖဲန့ၣ်ဆၢကတီၢ် ပှၤဟဲပၢၢ်ထီၣ်ဝဲဒၣ်လၢတၢ်ခဲကျါတဂၤဒီး ဟဲအိၣ်ခိးတြီၤဝဲဒၣ်အခိၣ်န့ၣ်လီၤ. ဟၢ, ဖိကွ့ၤ, နကမၤမနုၤဒ်လဲၣ်. အိ, နီၢ်ငွေခင်ဧၢ, ယဟဲအိၣ်ခိးတြီၤနၤမး. ဖိခွ့န့ၣ် ဟဲသုးဘူးထီၣ်အသးလၢ နီၢ်ငွေခင်အအိၣ်ဒီး တဲထီၣ်ဝဲဒၣ်လၢ လၢပမဟါတနံၤန့ၣ် ယစးအဲၣ်နၤလၢပှၤအကျါန့ၣ် နမၤစၢ်ယမဲာ်, နမၤဟီၣ်စၢ်ယၤတမ့ၢ်ဧါ. တကးဒံးဘၣ်န့ၣ်နၤန့ၣ် လၢယသမူယသကိးမဲာ်ညါ လၢပှၤအါဂၤအမဲာ်ညါန့ၣ် နဒဲပၠးဒီးယမဲာ်ဒံး, နၤအံၤနမၤလီၤဟီၣ်စၢ်ယၤ နမၤမဲာ်စၢ်ယၤလီၤ. ယဒဲနမဲာ်နၤဂ့ၤသ့ၣ်ဘၣ်လဲၣ်ဖိခွ့. တၢ်လၢနၤန့ၣ် နအိၣ်ဒီးနမါဒီးနဖိ, တကးဒံးဘၣ်န့ၣ် နအီသံးအီမ့ၤ နတပိာ်ကျိၤတပိာ်ကျဲ နကဲပၠးဒီးပှၤမၢာ်န့ၣ်, ယၤန့ၣ် နကြၢးလၢနစးအဲၣ်ယၤဒံးဧါ, ဟါ. တနံၤညါအံၤန့ၣ် ယကမၤဆှးကဒါက့ၤနမဲာ်အဂီၢ်န့ၣ် ယအိၣ်ခိးလီၤ. ဖိခွ့, ဖိခွ့, ပျၢ်လီၤယၤနီၤ, ပျၢ်လီၤယၤနီၤ. ဘၣ်ဆၣ်သနာ်က့န့ၣ် ပိာ်ခွါဂံၢ်ဒီးပိာ်မုၣ်ဂံၢ် တထဲသိးဘၣ်အဃိသတးဒီး နီၢ်ငွေခင်န့ၣ် အခိၣ်သၣ်ဃံန့ၣ်လီၤဂာ်ဒ်သိးဒီး ဘၣ်ဒိဒီးတၢ်တခါခါဒီး သးပ့ၤနီၣ်ကွံာ်ဝဲဒၣ်အသးန့ၣ်လီၤ. လၢကျဲပူၤန့ၣ် ဒီးမူခိၣ်စူၤဒီးတၢ်အၢတၢ်ခံးအဃိသတးန့ၣ် ပှၤတအိၣ်နီတဂၤဘၣ်, ပှၤဟးထီၣ်ဟးလီၤဒီးတအိၣ်နီတဂၤဘၣ်. ဖဲန့ၣ် ဖိခွ့န့ၣ် ယီၤထီၣ်ဝဲဒၣ်မၢ်ငွေခင်ဒီး လဲၤကိးဝဲဒၣ်လၢတၢ်လီၢ်တတီၤန့ၣ်လီၤ. ဘၣ်ဆၣ်သနာ်က့ တၢ်ကဲထီၣ်သးတၢ်မၤအသးသ့ၣ်တဖၣ်အံၤ ပှၤတထံၣ်ထွဲဝဲဒၣ်နီတဂၤဘၣ်. တုၤလၢနီၢ်ငွေခင်အနီၣ်ထီၣ်သးဘျီဒုန့ၣ် အဝဲတုၤဝဲဒၣ်လၢစံာ်ကပၤလၢစံာ်ဒဲတဖျၢၣ်အပူၤန့ၣ်လီၤ. မ့မ့ၢ်လၢဖိခွ့ဟီဒုန့ၣ် ဆ့ၣ်နီၤလၢအကပၤဒီး အီပၠးဒီးသံးတခီခီန့ၣ်လီၤ. မၢ်ငွေခင်တဂၤ ကွၢ်လီၤအသးအိၣ်ဝဲဒၣ်လၢဘ့ၣ်ဆ့ဒၢအဃိသတးဒီး ကစၢ်ကရီကဒါဟးဃုထၢထီၣ်က့ၤဝဲဒၣ်အနံၣ်အဆ့ကၤဒီး ကရီကဒါသိးထီၣ်ဝဲဒၣ်ဝံၤဘျီဒုန့ၣ် အမဲာ်ထံသ့ၣ်တဖၣ်လီၤစုဝဲဒၣ်လၢအဘီပာ်လိၤန့ၣ်လီၤ. ဖိခွ့န့ၣ် တဲထီၣ်ကဒီးဝဲဒၣ်လၢ ကလဲၣ်ဟီလဲၣ်နီၢ်ငွေခင်, နဒဲဘၣ်ယမဲာ်ဒီး နမၤဆှးဘၣ်ယမဲာ်န့ၣ် မုာ်ဘၣ်နၤက့ဧါ. အခါအံၤ နၤဒီးယၤပတၢ်ဂ့ၢ်အံၤန့ၣ် ပှၤသဝီဖိသ့ၣ်တဖၣ်မ့ၢ်သ့ၣ်ညါဒုး နၤဒုးနဘၣ်မဲာ်ဆှးလီၤဟီၣ်စၢ်မးတကးဘၣ်, နတၢ်အိၣ်မူဒုးဟးဂီၤလၢာ်လံ. မ့မ့ၢ်လၢနီၢ်ငွေခင်ဟီဒုန့ၣ် တတဲဆၢက့ၤတၢ်နီတမံၤဘၣ်ဒီး မဲာ်ထံသ့ၣ်တဖၣ်လီၤစုလၢအဘီပာ်လိၤဒီး လၢတဖျးမဲာ်တီၢ်ပူၤန့ၣ် အဝဲဂဲၤဆၢထၢၣ်ဒီး ဟးထီၣ်ကွံာ်ဝဲဒၣ်လၢဒဲတဖျၢၣ်အံၤပူၤလၢချ့ချ့န့ၣ်လီၤ. မ့မ့ၢ်လၢဖိခွ့ဟီဒုန့ၣ် ကွၢ်ထွဲဝဲဒၣ်နီၢ်ငွေခင်ဒီး တဲထီၣ်ဝဲဒၣ်လၢအကလုၢ်ဖးဒိၣ်ဒီး ငွေခင်, နီတနံၤဒီးန့ၣ် ယကလဲၤလၢနအိၣ်နီၤ. နမ့ၢ်အဲၣ်ဒိးတူၢ်တၢ်မဲာ်ဆှး နမ့ၢ်အဲၣ်ဒိးလီၤဟီၣ်စၢ်ဟီဒုဒီး တဘၣ်လိၣ်ဟးထီၣ်ထံၣ်ယၤဘၣ်ယၤဒီး. မ့မ့ၢ်လၢငွေခင်ဟီဒုန့ၣ် တကနၣ်ထံတၢ်နီတမံၤလၢၤဘၣ်ဒီး ဟးက့ၤစံၣ်ဝဲဒၣ်တထံၣ်ဃီန့ၣ်လီၤ. တၢ်တနၤန့ၣ် နီၢ်ငွေခင်န့ၣ် အက့ၤစဲးခံဒီး အနီၢ်စးအီၤဒီး အဝဲတဲဝဲဒၣ်လၢ ဘၣ်ဟးသွ့လီၤဖီၣ်သဲးညၣ်အုၣ်သ့ၣ်မနုၤသ့ၣ်ဘျီဒုန့ၣ် ဟးက့ၤစဲးခံန့ၣ်လီၤ. ဒီးအနီၢ်စးအီၤလၢအမဲာ်ညါခါန့ၣ်မးနီၤ, ဘၣ်မနုၤဃိလၢနဘၣ်ဟးက့ၤစဲးခံလဲၣ်. အဝဲတဲဒၣ်လၢမူခိၣ်စူၤ ကဟးက့ၤဒိးချံအဂီၢ်န့ၣ် လပီထီၣ်ဘျီဒုန့ၣ် ဘၣ်အိၣ်ခိးလပီတုၤလၢလပီလီၤကယၤမး ဟးက့ၤသ့န့ၣ်လီၤ. နီၢ်ကီၢ်စၢ်ဟီဒုန့ၣ် တမ့ၢ်ဒ်န့ၣ်ဘၣ်နီၤ. အဆၢကတီၢ်ဖဲန့ၣ်န့ၣ် ဖိခွ့န့ၣ်န့ၣ် မၤတရီတပါအီၤဒီး မၤဟးဂီၤဝံၤအတၢ်အိၣ်မူဝံၤလံန့ၣ်လီၤ. ဘျီဒုန့ၣ်နီၤ ခဲအံၤကီးန့ၣ် ဖိခွ့တဂၤကဟဲလၢအအိၣ်အဃိသတးဒီး ဒ်သိးဒီးအနီၢ်သုတအိၣ်လၢဟံၣ်တဂ့ၤအဂီၢ်န့ၣ် မၢဝဲဒၣ်အနီၢ် လဲၤကွၢ်ဝဲဒၣ်ညၣ်လၢအလီၢ်န့ၣ်လီၤ. တၢ်တနံၤန့ၣ် မ့မ့ၢ်လၢအမိၢ်ဒီးလၢခံဟီဒုန့ၣ်နီၤ နီၢ်ငွေခ့န့ၣ် ဒုးအီၣ်ဝဲဒၣ်တၢ်အီၣ်တၢ်အီလၢအထီၣ်လဲၣ်လဲၣ်ဒီး ဒ်သိးဒီးကမံကမၣ်သးအဂီၢ်န့ၣ်လီၤ. တၢ်တနံၤန့ၣ် အမိၢ်န့ၣ်နီၤ မံကမၣ်အသးဒီးတသ့ၣ်ညါထွဲဒၣ်နီတမံၤဘၣ်. တုၤလၢအနီၢ်န့ၣ်နီၤ လဲၤကွၢ်န့ၢ်အီၤညၣ်လၢအလီၢ်ဒီးအမိၢ်မံကမၣ်သးန့ၣ် ဖိခွ့န့ၣ်ဟဲတုၤဝဲဒၣ်န့ၣ်လီၤ. ဖိခွ့န့ၣ် တထံၣ်အီၤလၢဟံၣ်ပူၤဘၣ်ဒီး ဖိခွ့န့ၣ်နီၤ ကိးထံၣ်အီၤလၢဟံၣ်လီၢ်ခံ လၢသ့ၣ်ထူၣ်သ့ၣ်တဖၣ်အကဆိးန့ၣ်လီၤ. တဘျီဃီန့ၣ်နီၤ ဖိခွ့န့ၣ် ဖီဃုထီၣ်ဝဲဒၣ်နီၢ်ငွေခ့ဒီး တဲထီၣ်ဝဲဒၣ်လၢ နီၢ်ငွေခ့, ကိးပသူသုး ဃ့တၢ်မၤစၢၤသု. နမ့ၢ်ကိးပသူဃ့တၢ်မၤစၢၤဒုးနၤဒဲယၤ, ပန့ၢ်လီၤဘၣ်သး ပဖျီဘၣ်သးတထံၣ်ဃီလီၤယၤဒီး. မ့မ့ၢ်လၢနီၢ်ငွေခ့ဟီဒုန့ၣ် တကိးပသူနီတမံၤဘၣ်ဒီး ဖိခွ့န့ၣ် တွံၢ်ထုးနုာ်လီၤဝဲဒၣ်နီၢ်ငွေခ့လၢ ကိၣ်ဒီးလၢအဝဲသ့ၣ်မ့ၢ်တ့ဆါခီနီန့ၣ်နီၤ ပာ်ဃာ်ဝဲဒၣ်ညၣ်အုၣ်ဒီးစုၣ်ဃာ်ဝဲဒၣ်ညၣ်အုၣ်အလီၢ်ကိၣ်ဒီးန့ၣ်လီၤ. ဖဲန့ၣ် ဖိခွ့န့ၣ်နီၤ မၤတရီတပါကဒီးဝဲဒၣ်နီၢ်ငွေခ့န့ၣ်လီၤ. ဖိခွ့န့ၣ် မၤတရီတပါနီၢ်ငွေခ့ဝံၤဒီး တဲထီၣ်ကဒီးဝဲဒၣ်လၢ ကဲ, တဘျီညါအံၤဒုး နကးမုာ်ဘၣ်နၤလံတမ့ၢ်ဧါ. လၢခံန့ၣ် ပကထံၣ်လိာ်သးဖဲအံၤမးမးလီၤနီၤ. ဖိခွ့န့ၣ် တဲဝဲဒၣ်နီၢ်ငွေခ့ဒ်န့ၣ်ဒီး မ့မ့ၢ်လၢနီၢ်ငွေခ့အီၤဒုန့ၣ် ပှဲၤဒီးတၢ်သူၣ်ဆါသးဆါ ပှဲၤဒီးတၢ်သူၣ်ဘၣ်ဒိသးဘၣ်ဒိဒီး တနီၤဝဲဒၣ်ဒီဂၤန့ၣ်လီၤ. လၢတဖျးမဲာ်အတီၢ်ပူၤန့ၣ် နီၢ်ငွေခ့န့ၣ် ဟံးန့ၢ်ဝဲဒၣ်သ့ၣ်တကျီၢ်လၢပှၤပာ်ဃာ်လၢညၣ်အုၣ်အဖီခိၣ်, ဒီးပှၤပာ်လီၤဝဲဒၣ်ဒ်သိးဒီးညၣ်အုၣ်အခိၣ်ပ့ၤန့ၣ် သုတအိးထီၣ်သးတဂ့ၤဒီး ပှၤပာ်တံၢ်လီၤဝဲဒၣ်သ့ၣ်ကုာ်ဖးဒိၣ်တကုာ်န့ၣ်လီၤ. နီၢ်ငွေခ့န့ၣ် ဟံးန့ၢ်ဝဲဒၣ် သ့ၣ်ကုာ်လၢပှၤပာ်တံၢ်လီၤ ညၣ်အုၣ်တကုာ်န့ၣ်ဒီး တီၢ်ဝဲဒၣ်ဖိခွ့ခိၣ်သၣ်ဃံလၢ လၢလၢတီၢ်န့ၣ်လီၤ. မ့မ့ၢ်လၢဖိခွ့ဟီဒုန့ၣ် အကိးပသူမးတချုးနီတထံၣ်ဘၣ်ဒီး လီၤဃံၢ်ဝဲဒၣ်တထံၣ်ဃီန့ၣ်လီၤ. မ့မ့ၢ်လၢနီၢ်ငွေခ့ဟီဒုန့ၣ် သူၣ်ဒိၣ်သးဖျိးဒီးသူၣ်ဆါသးဆါဝဲဒၣ်ဒိၣ်မးအဃိသတးဒီး ကရီကဒးလဲၤစံၣ်ဟံးန့ၢ်ဝဲဒၣ်ဃဲၤဖးဒိၣ်တဘ့ၣ်ဒီး ဟးက့ၤကျီဝဲဒၣ်ဖိခွ့န့ၣ် တကုာ်ဘၣ်တကုာ် တကုာ်ဘၣ်တကုာ်လၢ အထံၣ်တဖၣ်အထံၣ်လၢနၤတဘၣ်လၢၤဘၣ်န့ၣ်လီၤ. နီၢ်ငွေခ့တဂၤ အလိၤဒီတဂၤန့ၣ် ကဲဝဲဒၣ်ဒီးတၢ်သွံၣ်ဒီတဂၤလၢာ်န့ၣ်လီၤ. ပှဲၤဒီးတၢ်သူၣ်ဒိၣ်သးဖျိးဒီး ပှဲၤဒီးတၢ်သူၣ်ဆါသးဆါဒီး မၤသံဝဲဒၣ်ဖိခွ့လံ. အခါအံၤမးအသွံၣ်ခုၣ်လီၤကယီကယီဒီး အသ့ၣ်ညါဝဲဒၣ်လံ သးဒုးသးမၤဘၣ်တၢ်ကမၣ် သးမၤသံဘၣ်ပှၤလံ. မ့မ့ၢ်လၢဖိခွ့ဟီဒုန့ၣ် ခီဖျိလၢနီၢ်ငွေခ့ကျီပာ်အီၤအထံၣ်တဖၣ်အထံၣ်အဃိသတးဒီး ကဲထီၣ်ဝဲဒၣ်တကုာ်တကျီဒီး တဲာ်ဝဲဒၣ်လၢာ်လံန့ၣ်လီၤ. နီၢ်ငွေခ့တဂၤ ပျံၤလီၤအသးဒီး တၢ်အံၤ ယဲသ့ၣ်မ့ၢ်ချုးယၤဒုး ယၤဒုးယကဘၣ်လီၤလၢထီၣ်ပူၤလီၤ. တၢ်သ့ၣ်တဖၣ်အံၤဒုး ယမိၢ်အီၤဒီးသ့ၣ်ညါတကဲထီၣ်ဘၣ်. ယနီၢ် နီၢ်စွ့ခ့နၤအံၤသ့ၣ်ဒီး သ့ၣ်ညါတကဲထီၣ်ဘၣ်. ဖဲန့ၣ်ဆၢကတီၢ်န့ၣ် နီၢ်ငွေခ့န့ၣ် ဟးကွၢ်ဝဲဒၣ်လၢဟံၣ်ပီၤဟံၣ်ကပၤန့ၣ် တထံၣ်ပှၤနီတဂၤဘၣ်. နီၢ်ငွေခ့န့ၣ် ကူၣ်ထီၣ်ဖးလီၤဝဲဒၣ်လၢ ဖိခွ့အကၠိၣ်တဲာ်သး ဘၣ်တၢ်ကျီဃာ်အီၤတကုာ်တကုာ်အံၤန့ၣ် ပာ်လီၤအသးလၢအဝဲကဆွံလီၤဝဲဒၣ်လၢညၣ်အုၣ်ကတံၤပူၤန့ၣ်လီၤ. နီၢ်ငွေခ့န့ၣ် ဆိကမိၣ်ကဒီးဝဲဒၣ်လၢ အါ, တၢ်အံၤဒုးတကဲထီၣ်ဘၣ်. ယမ့ၢ်ပာ်လီၤဖိခွ့အကၠိၣ်လၢညၣ်အုၣ်အကျါဒုး, ခဲကီး ဆၢကတီၢ်မ့ၢ်တုၤလၢယကဘၣ်ထုးထီၣ်ဆါညၣ်အုၣ်န့ၣ်, ပှၤမ့ၢ်ထံၣ်ဒုး ပှၤကသ့ၣ်ညါချုးခဲလၢာ်လီၤ. တကဲထီၣ်ဘၣ်, တကဲထီၣ်ဘၣ်. နီၢ်ငွေခ့န့ၣ် ဟးဃုကွၢ်တၢ်လၢအံၤလၢန့ၣ်ဒီး ထံၣ်ဝဲဒၣ်လၢ ငမ်းယၤယ့ၤ အကတံၤန့ၣ်လီၤ. ငမ်းယၤယ့ၤ န့ၣ် ပကတဲဒ်သိး နမ်းပာ် သ့ၣ်နီၤ, အံသၣ်အဟီဒ်သိး ပှၤစုၣ်ဃာ်အထံဘျီဒုန့ၣ် အထံထီၣ်လၢအဖီခိၣ်န့ၣ် အထံဟီအထံသ့ၣ်တဖၣ်န့ၣ် ပှၤဘျၢထီၣ်ဘျီဒုန့ၣ် ပှၤသူဝဲဒၣ်န့ၣ်လီၤ. အဃိသတးန့ၣ် နီၢ်ငွေခ့န့ၣ် ထံၣ်ဝဲဒၣ် တၢ်ဟီအထံအကတံၤန့ၣ်လီၤ. တၢ်ဟီထံအကတံၤန့ၣ် ပှၤသူဝဲဒၣ်တလါမးတဘျီလီၤအဃိသတးဒီး နီၢ်ငွေခ့န့ၣ် ပာ်လီၤအသးလၢကဆွံလီၤဝဲဒၣ်ဖိခွ့အကၠိၣ်လၢ တၢ်ဟီအကတံၤပူၤအံၤန့ၣ်လီၤ. နီၢ်ငွေခ့န့ၣ် ဆိကမိၣ်ကဒီးဝဲဒၣ်လၢ ယမ့ၢ်ဆွံလီၤဖိခွ့အကၠိၣ်ဖဲတၢ်ဟီထံအကျါအံၤန့ၣ် ဖိခွ့အကၠိၣ်န့ၣ် ကအုၣ်ထီၣ်ဘျီဒုန့ၣ် ယၤနာ်က့သ့ၣ်န့ၣ် ယတဘၣ်လိၣ်ဟးပာ်ခူသူၣ်အကၠိၣ်နီတကၠိၣ်လၢၤဘၣ်. ဖဲလၢပှၤတသ့ၣ်ညါနီတဂၤဒံးဘၣ်အခါဒီး ယထုးထီၣ်က့ၤဖိခွ့အကၠိၣ်ဘျီဒုန့ၣ် လဲၤတၢၤကွံာ်လၢတၢ်လီၢ်တတီၤတီၤန့ၣ်လီၤမုၢ်. ဆိကမိၣ်ဝဲဒၣ်ဒီးဆၢတဲာ်လီၤသးဒ်န့ၣ်ဝံၤဘျီဒုန့ၣ် ဟံးန့ၢ်ဝဲဒၣ်ဖိခွ့ အနီၢ်ခိအကုာ်အကျီသ့ၣ်တဖၣ်န့ၣ်ဒီး တဖိဆှံလီၤဝဲဒၣ်လၢ တၢ်ဟီထံအကတံာ်အပူၤန့ၣ်လီၤ. နီၢ်ငွေခင်တဂၤ ပျံၤတၢ်ဒိၣ်အဃိသတးဒီး ဆိးက့ဝဲဒၣ်ဒီတနွံညါန့ၣ်လီၤ. တနွံခံနွံဘျီဒုန့ၣ် နီၢ်ငွေခင်အိၣ်ဆူၣ်ထီၣ်က့ၤန့ၣ်လီၤ. လၢဟံၣ်ပူၤန့ၣ်နီၤ အနီၢ်နီၢ်စွ့ခင်ဒီးအမိၢ်ဒီးလၢခင်အိၣ်ဃိသတးဒီး နီၢ်ငွေခင်တဂၤ ကထုးထီၣ်တၢၤဂ့ၤဝဲဒၣ် ဖိခွ့အစိၣ်အကုာ်အကျီသ့ၣ်တဖၣ်အံၤန့ၣ် ကဲထီၣ်တၢ်ကီတၢ်ခဲလၢအဂီၢ်န့ၣ်လီၤ. မ့မ့ၢ်လၢ နီၢ်စွ့ခင်အီၤဒုန့ၣ် တသ့ၣ်ညါတၢ်နီတမံၤဘၣ်အဃိသတးဒီး အဝဲဖီဝဲဒၣ်ခီနီထံသ့ၣ်မနုၤသ့ၣ်အဆၢကတီၢ်န့ၣ် ဘျၢၣ်ထီၣ်ဝဲဒၣ်တၢ်ဟီထံဖဲကတံာ်တဖျၢၣ်အပူၤအံၤဒီး သူဝဲဒၣ်လၢအတၢ်ဖီခီနီထံအကျါန့ၣ်လီၤ. နီၢ်ငွေခင်န့ၣ် သ့ၣ်ညါဝဲဒၣ်လၢ ဖိခွ့အစိၣ်န့ၣ် အိၣ်လၢငါမယၤယံာ်အခံဒးအဃိသတးဒီး သးဘၣ်အၢဝဲဒၣ်ဒိၣ်မးအဃိသတးဒီး တအီၣ်ဝဲဒၣ်ခီနီအံၤနီတစဲးဘၣ်. ဘၣ်ဆၣ်သနာ်က့ လၢတၢ်တဆိကမိၣ်ပူၤဘၣ် လၢတဖျးမဲာ်တီၢ်ပူၤန့ၣ် နီၢ်စွ့ခင်န့ၣ် အဆါအီၣ်ဝဲဒၣ်အခီနီအံၤ အမံၤဒိၣ်ထီၣ်တထံၣ်ဃီဒီး ဆါမုာ်ထီၣ်တထံၣ်ဃီန့ၣ်လီၤ. နီၢ်စွ့ခင်န့ၣ် ဆါခီနီတုၤဒၣ်လဲာ်လၢ အစုတချုးဘၣ်အဃိသတးဒီး ကိးဝဲဒၣ်ဒီးအပျဲၢ်ခံဂၤအဃိသတးန့ၣ် မ့မ့ၢ်လၢအဒ့မုၣ်နီၢ်ငွေခင်အီၤဒုန့ၣ် ကထုးထီၣ်တၢၤဂ့ၤဝဲဒၣ်ဖိခွ့အစိၣ်အကုာ်အကျီသ့ၣ်တဖၣ်အံၤန့ၣ် တၢ်တကဲထီၣ်န့ၢ်အီၤနီတဘျီဘၣ်န့ၣ်လီၤ. စးထီၣ်ဖဲန့ၣ်ဝံၤအလီၢ်ခံန့ၣ် နီၢ်ငွေခင်န့ၣ် တဟးပှ့ၤညၣ်အုၣ်ဒီး တဆါညၣ်အုၣ်လၢၤဘၣ်. အိၣ်ခိးဝဲဒၣ်လၢဟံၣ်န့ၣ် မ့ၢ်ကလီၤဟိကလီၤဟိစ့လဲၣ်. ပှၤမ့ၢ်လီၤဟိဟီဒုန့ၣ် နီၢ်ငွေခင်တဂၤ ဒ်သိးဒီး ကထုးထီၣ်ကွံာ်ဝဲဒၣ်ဖိခွ့အစိၣ်အကုာ်အကျီသ့ၣ်တဖၣ်အံၤဒီး ကတၢၤဂ့ၤဝဲဒၣ်အဂီၢ်န့ၣ်လီၤ. မ့မ့ၢ်လၢအညါခါဟီဒုန့ၣ် ဆါခီနီတမုာ်အါဘၣ်အဃိသတးဒီး တၢ်ဟီထံအခိၣ်အံၤန့ၣ် ပှၤအိးထီၣ်တလါမးတဘျီန့ၣ်လီၤ. အခါအံၤဟီဒုဒီး ဆါမုာ်မးနီၤ အိၣ်ဘှံးအိၣ်သါမးတချုးဘၣ်အဃိသတးဒီး တၢ်ဟီထံအခိၣ်အံၤန့ၣ် ပှၤအိးထီၣ်တလီၢ်လီၢ်န့ၣ်လီၤ. မ့မ့ၢ်လၢနီၢ်ငွေခင်အီၤဒုန့ၣ် ဘၣ်ယိၣ်ဝဲဒၣ်လၢတၢ်ဟီထံကလီၤသံးကလၢာ်ဘၣ်ဖုးအဃိသတးဒီး အဝဲတဲဝဲဒၣ်လၢ ကဲ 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 နသုမ့ၢ်ဘျၢၣ်တၢ်ဟီထံန့ၣ် ယကဘျၢၣ်န့ၢ်နသုလီၤဒီး အကစၢ်ဒၣ်ဝဲနုာ်လီၤဘျၢၣ်န့ၢ်ဝဲဒၣ်တၢ်ဟီထံဒီးမၤစၢၤဝဲဒၣ်န့ၣ်လီၤ. ဘၣ်တနံၤန့ၣ် နီၢ်ငွေခင်လဲၤဝဲဒၣ်လၢသီခါတၢ်ဘူၣ်န့ၣ်လီၤ. အဝဲလဲၤဟးဝဲဒၣ်ဘူၣ်တဘူၣ်အံၤန့ၣ် အဝဲလဲၤဝဲဒၣ်ဒီး ယဲအခိၣ်ကိးအူဖံးန့ၣ်လီၤ. တၢ်တနံၤန့ၣ် အဝဲသးပ့ၤနီၣ်မၤပှဲၤထီၣ်က့ၤ ငါမယၤယံာ် တၢ်ဟီအထံန့ၣ်ဒီး မၤကဒီးလၢခံတနံၤဘျီဒုန့ၣ် ပှၤလၢဖံးတၢ်မၤတၢ်လၢအဝဲသ့ၣ်ဟံၣ်ပူၤ အမံၤလၢ မောင်ဇော်တဂၤအံၤန့ၣ် ကလဲၤဘျၢၣ်ဝဲဒၣ်တၢ်ဟီထံအဂီၢ်န့ၣ် လဲၤနုာ်လီၤဝဲဒၣ်လၢ ဂိၤဒၣ်ပူၤန့ၣ်လီၤ. ဖဲန့ၣ်ဆၢကတီၢ်န့ၣ် နီၢ်ငွေခင်န့ၣ် ထံၣ်ချုးဝဲဒၣ်န့ၣ်လီၤ. နီၢ်ငွေခင်န့ၣ် ဘၣ်ယိၣ်ဝဲဒၣ်လၢ မောင်ဇော်တဂၤအံၤ ကဘျၢၣ်ထီၣ်တၢ်ဟီထံဒီး ကထံၣ်ဝဲဒၣ်ပှၤဃံပှၤကွဲပှၤခိၣ်သၣ်ဃံသ့ၣ်န့ၣ်လီၤ. ပှဲၤဒီးတၢ်ဘၣ်ယိၣ်ဘၣ်ဘှီဒီး နီၢ်ငွေခင်န့ၣ် လဲၤစံၣ်နုာ်ဝဲဒၣ်လၢ ဂိၤဒၣ်အပူၤဒီး ဒ်သိးအဆိကမိၣ်ပာ်ဝဲအသိးန့ၣ်လီၤ. မောင်ဇော်တဂၤ ဘျၢၣ်ထီၣ်ငါမယၤယံာ် ဘျၢၣ်ထီၣ်ဝဲဒၣ်တၢ်ဟီထံဒီး ကိးပသူထီၣ်ဝဲဒၣ်လၢအကလုၢ်ဖးဒိၣ်န့ၣ်လီၤ. ဖိသၣ်ဖိအသးနံၣ်အိၣ် 13 နံၣ် မောင်ဇော်တဂၤ လၢတၢ်ဟီထံကတံာ်ပူၤန့ၣ် ပှၤခိၣ်သၣ်ဃံ ဖိသၣ်ဖိ မောင်ဇော် 13 နံၣ်တဂၤအံၤန့ၣ် တဲထီၣ်ဝဲဒၣ်ဒီးအကလုၢ်ဖးဒိၣ်ဒီး အကလုၢ်တနီၤနီၤတရဲၣ်ရဲၣ်န့ၣ်လီၤ. မ့မ့ၢ်လၢမါငွေခင်ဟီဒုန့ၣ် ကးဘၢက့ၤဝဲဒၣ် ဂိၤဒၣ်တဖျၢၣ်န့ၣ် အပဲတြီဒီး မ့ၢ်အကဘၣ်မၤမနုၤလဲၣ်န့ၣ် ဆိကမိၣ်ဝဲဒၣ်တဘၣ်ဘၣ်န့ၣ်လီၤ. မ့မ့ၢ်လၢ မောင်ဇော်ဟီဒုန့ၣ် ကရီကဒး ဟဲက့ၤထီၣ်စံၣ်ဝဲဒၣ်လၢပဲတြီအိၣ်ဒီး ဒ်သိးဒီးကဟးထီၣ်က့ၤဝဲဒၣ်လၢ ဂိၤဒၣ်တဖျၢၣ်အံၤအချၢန့ၣ်လီၤ. မောင်ဇော်န့ၣ် ဂုာ်ကျဲးစၢးအိးထီၣ်ဝဲဒၣ် ဂိၤဒၣ်အပဲတြီန့ၣ်လီၤ. ဖိသၣ်ဖိ 13 နံၣ် မောင်ဇော်တဂၤအံၤန့ၣ် အိးထီၣ်ဝဲဒၣ်ပဲတြီတန့ၢ်ဘၣ်ဒီး လၢအလီၢ်ခံန့ၣ်န့ၣ် နီၢ်ငွေခင် ကၠီၤထီၣ်ဝဲဒၣ်ဒီးသ့ၣ်ဖးဒိၣ်တကုာ်ဒီး တီၢ်လီၤဝဲဒၣ် ဖိသၣ်ဖိ မောင်ဇော်တဂၤအံၤ အကိာ်ကျါခံလၢပၢပၢန့ၣ်လီၤ. ဖဲန့ၣ် နီၢ်ငွေခင်န့ၣ် ကရီကဒးဟံးန့ၢ်ဝဲဒၣ်ဃဲၤတဘ့ၣ်ဒီး ကျီလီၤဝဲဒၣ် မောင်ဇော်အညၣ်တလိၣ်ဘၣ်တလိၣ်ဒီး ဒ်သိးဒီး အမၤတ့ၢ်ဝဲဒၣ်ဖိခွ့အသိးန့ၣ် မောင်ဇော်အညၣ်သ့ၣ်တဖၣ်အံၤန့ၣ် ဆှံလီၤဝဲဒၣ်လၢတၢ်ဟီထံအကတံာ်ပူၤစ့ၢ်ကီးန့ၣ်လီၤ. တၢ်ကဲထီၣ်သးအံၤန့ၣ် လၢဂီၤခီအဃိသတးဒီး ပှၤတအိၣ်နီတဂၤဘၣ်အဃိသတးန့ၣ် ပှၤတထံၣ်ထွဲနီတဂၤဘၣ်. နီၢ်ငွေခင်န့ၣ် ဟီၣ်တခီခီဒီး တဲပၠးဝဲဒၣ်ယဲအခိၣ် ကိးအူဖံးန့ၣ်လီၤ. မ့မ့ၢ်လၢယဲကိးအူဖံးအီၤဒုန့ၣ် နီၢ်ငွေခင်န့ၣ် ကဲအတၢ်အဲၣ်တီလီၤအဃိသတးဒီး အဝဲ သးဘၣ်ဒိဒီးသးကညီၤဘၣ်ဝဲဘၣ်ဆၣ်သနာ်က့န့ၣ် အဝဲမၤတၢ်တဘၣ်နီတမံၤဘၣ်. အဝဲကွၢ်ဝဲဒၣ်နီၢ်ငွေခင်အမဲာ်ဒီး ပှဲၤဒီးတၢ်သူၣ်ဘၣ်ဒိသးဘၣ်ဒိဒီး ပှဲၤဒီးတၢ်သးကညီၤန့ၣ်လီၤ. ဘၣ်ဆၣ်သနာ်က့ မ့မ့ၢ်လၢပှၤကွၢ်တၢ်လၢဟံၣ်ကပီၤဟံၣ်ကပၤ ပှၤသဝီဖိလၢဟံၣ်ခိၣ်ဟံၣ်ဃၢၤသ့ၣ်တဖၣ်န့ၣ်ဟီဒုန့ၣ်နီၤ, အတၢ်ကွၢ်နီၣ်ငွေခင်န့ၣ် မၤသးဒ်သိးဒီးအသးတမံနီၣ်ငွေခင်နီတစဲးဘၣ်န့ၣ်လီၤ. ဖဲန့ၣ်နီၤ ယဲအခိၣ်ကိးအူဖ့န့ၣ် မၢဝဲဒၣ်အပျဲၢ်သ့ၣ်တဖၣ်လဲၤဃုဝဲဒၣ်တၢ်လၢကတံၤပူၤဒီး ဖဲန့ၣ်နီၤ ဒ်သိးဒီး နီၣ်ငွေခင်တဲအသိးန့ၣ်လီၤ. ပှၤထံၣ်ဝဲဒၣ်ပှၤဃံပှၤကွဲ ပှၤခိၣ်သၣ်ဃံသ့ၣ်ဒီး ပှၤညၣ်လၢအုၣ်ထီၣ်လၢတၢ်ဟီထံအဖီလာ်အံၤန့ၣ်လီၤ. ဖဲန့ၣ်နီၤ ဟူထီၣ်သၣ်လီၤဝဲဒၣ်လၢအဝဲသ့ၣ်သဝီတကးဘၣ်ဒီး ဟူထီၣ်သၣ်လီၤတုၤဝဲဒၣ်လၢ ဝ့ၢ်ပူၤသ့ၣ်တဖၣ်ဒီးနီၤ ပှၤလၢအီၣ်ဘၣ်ခီနီၣ်သ့ၣ်တဖၣ်န့ၣ် ဘှီးထီၣ်ဝဲဒၣ်ဒီး ဘှီးတအိၣ်ကိးဂၤဒဲးန့ၣ်လီၤ. ယဲအခိၣ်ကိးအူဖ့န့ၣ် ပှဲၤဒီးတၢ်သူၣ်ဘၣ်ဒိသးဘၣ်ဒိဒီး မၢလီၤဝဲဒၣ်အပျဲၢ်လၢ ကဲ ပျဲၢ်ဖိဧၢ, လဲၤဖီၣ်မၢ်ငွေခင်န့ၣ် ထံးထီၣ်အစုဒီးလဲၤထံးန့ၣ် ဟးက့ၤကိးဟီ. အဝဲသ့ၣ်ကဘၣ်က့ၤလၢဝ့ၢ်ပူၤန့ၣ် ဘၣ်က့ၤဒိးဝဲဒၣ်ချံန့ၣ်လီၤ. အဃိသတးဒီး အဝဲသ့ၣ်ငါန့ၢ်ဝဲဒၣ်ချံတခိၣ်ဒီး တီၣ်ထီၣ်ဝဲဒၣ်မၢ်ငွေခင်လၢချံပူၤဒီး မ့မ့ၢ်လၢယဲအခိၣ်ကိးအူဖ့ဟီဒုန့ၣ် ဆ့ၣ်နီၤဝဲဒၣ်လၢနီၣ်ငွေခင်အကပၤဒီး ဟးက့ၤပျးဝဲဒၣ်နီၣ်ငွေခင်အခံန့ၣ်လီၤ. မ့မ့ၢ်လၢယဲအခိၣ်ကိးအူဖ့အပျဲၢ်သ့ၣ်တဖၣ်န့ၣ်ဟီဒုန့ၣ် သ့ၣ်ညါဝဲဒၣ်လံနီၤ, ကိးအူဖ့န့ၣ် ဒီးတၢ်အဲၣ်တီဒီးနီၣ်ငွေခင်န့ၣ်လီၤ. အဃိသတးဒီး အပျဲၢ်သ့ၣ်တဖၣ်န့ၣ် တအိၣ်ဘူးဒီးသ့ၣ်ဝဲဘၣ်ဒီး ဆ့ၣ်နီၤဝဲဒၣ်လၢချံအလီၢ်ခံန့ၣ်လီၤ. မ့မ့ၢ်လၢ ယဲအခိၣ်ကိးအူဖ့ဒီးနီၣ်ငွေခင်ဟီဒုန့ၣ် ဆ့ၣ်နီၤဝဲဒၣ်လၢချံအမဲာ်ညါတကုာ်ဒီး ပှဲၤဒီးတၢ်သူၣ်ဘၣ်ဒိသးဘၣ်ဒိန့ၣ်လီၤ. ယဲအခိၣ်ကိးအူဖ့န့ၣ် ဆ့ၣ်နီၤဝဲဒၣ်လၢ နီၣ်ငွေခင်ကပၤဒီး ဒ်သိးဒီးကတဲဟ့ၣ်ဂံၢ်ဟ့ၣ်ဘါဝဲဒၣ်နီၣ်ငွေခင်န့ၣ်လီၤ. အကစၢ်အဲၣ်ဒိးတဲဝဲဒၣ်နီၣ်ငွေခင်လၢ နတၢ်ကမၣ်အိၣ်ဒီးနတူၢ်ပူၤကွံာ်ယၤဒီး ဖဲလၢနအိၣ်လၢတၢ်ကိးပူၤဆၢကတီၢ်န့ၣ် တဘၣ်လိၣ်သူၣ်ဆံးသးဆံးနီတမံၤဘၣ်. ယကဟဲထံၣ်နၤထီဘိလီၤ. ယကိးခိးနၤတုၤလၢနဟးထီၣ်ဘၣ်လၢတၢ်ချၢတစုလီၤ. ပလံးယဲအခိၣ်ကိးအူဖ့အံၤန့ၣ် ဆိကမိၣ်ဝဲဒၣ်လၢကတဲဝဲဒၣ်နီၣ်ငွေခင်ဒ်န့ၣ်န့ၣ်လီၤ. ဘၣ်ဆၣ်သနာ်က့ မ့မ့ၢ်လၢနီၣ်ငွေခင်ဟီဒုန့ၣ် ပှၤယိၤဝဲဒၣ်ထံသ့ၣ်တဖၣ်ဒီး ဘီပာ်လိၤန့ၣ် မဲာ်ထံသ့ၣ်တဖၣ်လီၤစုဝဲဒၣ်န့ၣ်လီၤ. လၢတဖျးမဲာ်အတီၢ်ပူၤန့ၣ် နီၣ်ငွေခင်တဂၤ သီၣ်ထီၣ်ဝဲဒၣ်လၢ ဟၢ ဖိခွါ, ဖိခွါနီၤ, နတဘၣ်လိၣ်ဟဲမၤဘူးယၤနီတစဲးဘၣ်, ဟဲမၤဘူးယၤတဂ့ၤ. နီၣ်ငွေခင်တဂၤ ယူအသးလၢချံပူၤဒီး လၢတဖျးမဲာ်အတီၢ်ပူၤန့ၣ် နီၣ်ငွေခင်တဂၤ ဖုလီၤဝဲဒၣ်လၢထံကျိပူၤန့ၣ်လီၤ. လၢကဲထီၣ်သးဒ်န့ၣ်တဘျီဃီန့ၣ် ကိးအူဖ့တဂၤ ဖုလီၤဒီးဟးလူၤယူၤကွၢ်ဝဲဒၣ် နီၣ်ငွေခင်န့ၣ်လီၤ. ဟးဃုဝဲဒၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ တထံၣ်နီၣ်ငွေခင်လၢၤဘၣ်. အဝဲသ့ၣ်အိၣ်ပတုာ်ဝံၤချံဒီး ယဲသ့ၣ်တဖၣ်ဒီးပှၤသဝီဖိလၢဃၣ်ဃၢၤသ့ၣ်တဖၣ်န့ၣ် နၤယူၤကွၢ် ယၤယူၤကွၢ်ဒီးနၤဃုယၤဃု, ဘၣ်ဆၣ်သနာ်က့န့ၣ် အဝဲသ့ၣ်တထံၣ်နီၣ်ငွေခင်နီတစဲးလၢၤဘၣ်. နီၣ်ငွေခင် လီၤမၢ်ကွံာ်ဝဲဒၣ်လၢထံကျိဖးဒိၣ်တဘိအံၤပူၤလံ. တၢ်လီၢ်တတီၤန့ၣ် ဘၣ်လၢထံဆူၣ်ယဲၢ် ဒီးထံဝဲၢ်ဝ့ၤအီၤဒီးအါက့ၤအဃိသတးန့ၣ် ကိးအူဖ့တဂၤယူၤဝဲဒၣ်ဃုဝဲဒၣ်နီၣ်ငွေခင်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ တထံၣ်လၢၤဘၣ်လီၢ်ခံကတၢၢ်ဒီး ကိးအူဖ့တဂၤ ကိးပသူထီၣ်ဝဲဒၣ်နီၣ်ငွေခင်အမံၤလၢအကလုၢ်ဖးဒိၣ်န့ၣ်လီၤ. မ့မ့ၢ်လၢဒီးလၣ်ခင်ဟီဒုန့ၣ် ခီဖျိလၢအဖိမုၣ်ဘၣ်သံဝဲဒၣ်အဃိသတးဒီး အသူၣ်ဘၣ်ဒိသးဘၣ်ဒိဒီး တယံာ်တမီၢ်ဘၣ်န့ၣ် နီၣ်ငွေခင် နီၣ်ဆွေခင်အမိၢ်ဒီးလၣ်ခင် သံစ့ၢ်ကီးဝဲဒၣ်န့ၣ်လီၤ. အိၣ်တီၢ်က့ၤဝဲဒၣ်ထဲမၢ်ဆွေခင်တဂၤန့ၣ်လီၤ. အဝဲသ့ၣ်တၢ်ကစီၣ်တခါအံၤန့ၣ် ဟူထီၣ်သၣ်လီၤဝဲဒၣ်မးတကးဘၣ်, လီၤဝဲဒၣ်လၢ သတင်းစာ ပူၤ, လီၤဝဲဒၣ်လၢ magazine journal ပူၤအဃိသတးဒီး အဝဲအိၣ်က့ၤဝဲဒၣ်ဖဲအ့ကုန်းရွာတဖျၢၣ်အံၤတဘူၣ်လၢၤဘၣ်ဒီး ဟးပျီအိၣ်က့ၤဝဲဒၣ်လၢသဝီအဃၣ်ဃၢၤန့ၣ်လီၤ. မ့မ့ၢ်လၢယဲအခိၣ်ကိးအူဖ့ဟီဒုန့ၣ် အမူဒါလီၤဘၣ်က့ၤလၢသဝီလၢအဃၣ်ဃၢၤတဖျၢၣ်အဃိသတးဒီး အဝဲဘၣ်လဲၤမၤက့ၤမူဒါလၢသဝီအဃၣ်ဃၢၤတဖျၢၣ်န့ၣ်လီၤ. တၢ်ဂ့ၢ်သ့ၣ်တဖၣ်အံၤန့ၣ် ပှၤသဝီဖိသ့ၣ်ဒီး ပှၤလၢသ့ၣ်ညါထွဲတၢ်သ့ၣ်တဖၣ်အံၤန့ၣ် က့ၤတဲကိၤက့ၤဝဲဒီး တဲက့ၤဝဲဒၣ်တုၤလၢအခါအံၤန့ၣ်လီၤ. မ့ၢ်တၢ်တဲဖိတယုၢ်အံၤန့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤ. စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါသ့ၣ်တဖၣ်လၢ ဒိကနၣ်ဘၣ် Rain Gold Karen Story Channel အံၤန့ၣ်လီၤ. မ်ကစၢ်ယွၤကဆိၣ်ဂ့ၤဘၣ်သုကိးဒံကိးဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤဘၣ်သုကိးဒံကိးဂၤဒဲးန့ၣ်တက့ၢ်. နၤလၢအဂ့ၤ, နၤလၢအမုာ်.